ကဲ ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါအံၤဒုဒီး ဖဲတိလီၤကဒါဒီးပသးလံနီၤ, တဟါအံၤဒုဒီး ကဟဲတဲနဲၣ်ကဒါက့ၤဒီးဝဲဒၣ် တၢ်တဲကိၤတဲဒိက့ၤဝဲဒၣ်လၢညါနီၤ, ဘၣ်ဃးဝဲဒၣ်လၢ ပှၤဟးဃ့န့ၢ်ဖိလၢသ့ၣ်ခီၣ်ထံးဝၣ်ခီၣ်ထံးအဂ့ၢ်အကျိၤန့ၣ်နီၤ, အဃိန့ၣ်ဒုဒီး တၢ်တဲဖိတခါဒုဒီး ပဒိကနၣ်သကိးဝဲယါ, မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒုနၤ, ခဲအံၤဒုဒီး ပကလဲၤဝဲဒၣ်လၢ တၢ်တဲကိၤလၢညါတဖျၢၣ်ဖိအံၤနီၤ, တၢ်တဲဝဲဒၣ်ဒီးလၢညါခါနီၤ, ဖးယံာ်ဖးစၢၤလံ, သနာ်က့န့ၣ်ဒုဒီး ဖဲန့ၣ်ဆၢကတီၢ်တခီဒုဒီး နသ့ၣ်ညါတၢ်လီၤနီၤ, ကဲဒၣ်ဒ်သိးပှၤကိးကွဲးဝဲဒၣ်ဒ်သိး တၢ်ဘူၣ်တၢ်ဘါသ့ၣ်တဖၣ်န့ၣ်ဒီး တအိၣ်ဒံးဘၣ်နီၤ, အိၣ်ဝဲဒၣ်ဒ်သိးပှၤဟးဘါဝဲဒၣ် သ့ၣ်ခိၣ်ဆၢဝါခိၣ်ဆၢ ပှၤဟးကိးကွဲးဒၣ်သ့ၣ်ထူဝၣ်ထူလီၤ ဖဲန့ၣ်ဆၢကတီၢ်န့ၣ်ဒုနၤ ဒီးဖဲန့ၣ်လီၤဒုဒီး မ့မ့ၢ်လၢသဝီဖိတဖျၢၣ်န့ၣ်ဒု တၢ်တဲတၢ်ပိၢ်န့ၣ်ဒီး သဝီတဖျၢၣ်န့ၣ်ဟီဒု တမ့ၢ်လၢဟံၣ်ခိၣ်ဒု အိၣ်ဝဲဒၣ်ဒီးဒီကယၤလွံၢ်ကယၤယဲၢ်ကယၤကံဘၣ်နီၤ, အိၣ်ဝဲဒၣ်ဆံးဂီၤဖိလီၤ. ဒီးဟံၣ်ခိၣ်န့ၣ်ဒုဒီး ကအိၣ်ဖဲသၢဆံလွံၢ်ဆံတခွ့ၣ်တခွီၣ်န့ၣ်ကံလီၤနီၤ, ဒီးဖဲသဝီပူၤန့ၣ်ဒုဒီး အိၣ်ဝဲဒၣ်လီၤပှၤမုၢ်ဘူၣ်ဝၣ်ဒီမါဝၤခံဂၤနီၤ. မ့မ့ၢ်ပှၤဒီမါဝၤခံဂၤန့ၣ်တခီဒုဒီး အဝဲဒုဒ်ညီနုၢ်အသိးန့ၣ်ဒုဒီး အဝဲဒု ဒ်သိး အဝဲကိးကွဲးဒၣ်သ့ၣ်ထူဝၣ်ထူယဲန့ၣ်နီၤ. ဒီးဖဲလီၤဒုဒီး ဒီမါဝၤခံဂၤန့ၣ်ဒုဒီး အဝဲဒုထီဘိန့ၣ်ဒု အဝဲသ့ၣ်လုၢ်လီၤအီၣ်ဝဲဒၣ်သးသမူလၢ တၢ်လဲၤဖဲးအီၣ်ဝဲဒၣ်သ့ၣ်ဖဲးအီၣ်ဃုာ်မၤအီၣ်စ့မၤအီၣ်ကျီးန့ၣ်နီၤ. သနာ်က့တခီဒုဒီး ဒီမါဝၤခံဂၤန့ၣ်ဒုဒီး တၢ်ထီၣ်ပှၢ်ဒီးန့ၢ်ဝဲဒၣ်တဘျုးနံၣ်တဘျုးလါလံဒု လိၣ်ဘၣ်ဝဲဒၣ်အဖိတဂၤယဲ လိၣ်ဘၣ်ဝဲဒၣ်အဖိတဂၤန့ၣ်ဒုဒီး အဖိန့ၣ်တအိၣ်ဝဲဘၣ်နီၤ, တအိၣ်ဘၣ်လီၤဒုဒီး မ့မ့ၢ်လၢအဝၤတခီဒု အဝဲတဲဝဲဒၣ်အမါန့ၣ် မုၢ်ဘှၢ်ဧၢ, ဒီးပထီၣ်ပှၢ်ဒီးနံၣ်အသီပှဲၤဒုဒု ဘၣ်မနုၤအဃိပဖိတန့ၢ်လဲၣ်. မ့ၢ်တၢ်တဟ့ၣ်ယိာ်ဟ့ၣ်သါဝဲညီ ပဒ့ၣ်ပဖိညီနီတဂၤဂၤလီၤဘၣ်တခီဧါ. ပှၤဖဲလီၤဒုဒီး မ့မ့ၢ်လၢအမါတခီဒု အဝဲဒု တၢ်လိၣ်ဘၣ်အဖိယဲၢ် သနာ်က့တခီဒီး အဖိတအိၣ်ဘၣ်လီၤဒုဒီး မၤဝဲတဘၣ်မၤဝဲတပှဲၤဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒုဒီး အိၣ်ဒီးဝဲဒၣ်ယၤယံာ်ထီၣ်ယံာ်ထီၣ်တဘျီဒု မ့မ့ၢ်လၢအမါတခီဒုဒီး အသူၣ်လိၣ်ထီၣ်သးလိၣ်ထီၣ်ဒ်လဲၣ် တဲတသ့ယွၤနီၤ. ဘၣ်မနုၤအဃိလဲၣ် တၢ်ဝဲသ့ၣ်န့ၣ် ကၠိလၢညါဒုဒီး တက့ၢ်လၢပှၤ ဒ်သိးပှၤဘူၣ်ပှၤဘါဝဲဒၣ် သ့ၣ်ခိၣ်ဆၢဝါခိၣ်ဆၢသ့ၣ်ထူၣ်ဝါထူၣ်န့ၣ်သုနီၤ အဝဲသ့ၣ်ကိးကွဲးညီနုၢ်ဝဲဒၣ်န့ၣ်ဒုနီၤ. ဒီးဖဲလီၤတၢ်တဘျီန့ၣ်ဒုဒီး မ့မ့ၢ်လၢအမါတဂၤန့ၣ်ဒုဒီး အဝဲဒုဆိကမိၣ်ဝဲဒၣ်အံၤဒု တၢ်လၢယကိးကွဲးသ့ၣ်တဖၣ်န့ၣ်ဒုဒီး ယမ့ၢ်လဲၤဃ့ဒုဘၣ်သ့ၣ်မ့ၢ်ယဖိကအိၣ်တဂၤဧါ ဒီးမ့တမ့ၢ်ဘၣ်တခီဒုဒီး မ့ၢ်တၢ်ဒုကဘၣ်မၤဒ်လဲၣ်နီၤ ဒ်သိးဖိကအိၣ်တဂၤအဃိန့ၣ်ဒု ပှၢ်ဖဲလီၤဒုဒီး အဝဲဒုဂုာ်ကျဲးစၢးဝဲတပှၢ်လီၤနီၤ. မ့မ့ၢ်လၢအဝၤသနာ်က့တခီဒုဒီး တၢ်အိၣ်ဝဲဒၣ်ဒု ဒ်အနံၣ်လါဒုယံာ်ထီၣ်လီၤဒုဒီး အသးဒီး ဘၣ်ဒီးအသးနံၣ်အါဒီးပှၤထီၣ်ဝဲဒၣ်တနံၣ်တနံၣ်လီၤနီၤ. ဒီးတၢ်န့ၣ်ဒုဒီး အိၣ်ဒီးဝဲဒၣ်ယံာ်ထီၣ်ယံာ်ထီၣ်တဘျီဒီး အမါန့ၣ်ဒုဒီး ကအိၣ်ဝဲဒၣ်လၢ 30 ဘျဲၣ်ဘူးထီၣ်လၢ 40 ထီၣ်တခွ့ၣ်တခွီၣ်လံ တၢ်တဲအပိၢ်န့ၣ်ဒု ပှၢ်ဖဲလီၤဒုဒီး မ့မ့ၢ်ဒီမါဝၤခံဂၤန့ၣ်ဒုဒီး တဲဂ့ၢ်ညီလိာ်သးအံၤဒု ဖုဘှၢ်မုၢ်ဘှၢ်ဧၢ, ဒီးအံၤဒီးပသူၣ်ပှၢ်ပသးပှၢ်လံ, ဒီးပဖိဒီးတအိၣ်နီတဂၤဂၤဘၣ်, ဒီးဒ်သိးကအိၣ်ဒီးပမၤတဘၣ်ယံၤဘၣ်နီၤ. အဃိန့ၣ်ဒုဒီး ဘၣ်သ့ၣ်ဒုပကဘၣ်အိၣ်သးဘှၢ်သံခံဂၤလီၤသုနီၤ. ပှၢ်ဖဲလီၤဒုဒီး မ့မ့ၢ်လၢအဝၤတခီဒုဒီး အဝဲတဲဒၣ်အမါန့ၣ် တဲဒၣ် သ့ၣ်ညါယံၤဘၣ် မုၢ်ဘှၢ်ဧၢ တဲဝဲ, တၢ်တၢ်တဟ့ၣ်ယိာ်ဟ့ၣ်သါဝဲဘၣ်လီၤဒုဒီး ပမၤတဘၣ်တပှဲၤယံၤဘၣ် တဲဝဲ သနာ်က့တၢ်တဟ့ၣ် ပှၤအါအါဂီၢ်ဂီၢ်ဘၣ်ဆိ မ့ၢ်ဟ့ၣ်ပှၤထဲတဂၤန့ၣ်ဒီးကကဲဝဲယံၤနီၤ. ဘၣ်မနုၤအဃိလဲၣ်န့ၣ် အတၢ်န့ၣ်မ့ၢ်ဟ့ၣ်အီၤထဲတဂၤတခီဒုဒီး တၢ်အသးနံၣ်အီၤဒုဘူးထီၣ်လၢ40 လံအဃိန့ၣ်ဒုဒီး အတၢ်န့ၣ်ဒုဒီး ဖဲလီၤဒုဒီး အတၢ်န့ၣ်ဒု ဖိမ့ၢ်အိၣ်တဂၤလီၤဒုဒီး အသးနံၣ်န့ၣ် တၢ်တဲအပိၢ်န့ၣ် အသးနံၣ်န့ၣ် 40 ကဘျဲၣ်နီၤ ဆိတနံၣ်ခံနံၣ်အီၤယံၤလံနီၤ. ပှၢ်ဖဲလီၤဒုဒီး အဝဲဒု ဒီမါဝၤခံဂၤန့ၣ်ဒုဒီး အဝဲအိၣ်ဝဲဒၣ်ဒီးတၢ်ဆိကမိၣ်ဆိကမးထီဘိလီၤနီၤ. ဒီးအိၣ်ဝဲဒၣ်တၢ်ဆိကမိၣ်ဆိကမးထီဘိလီၤဒုဒီး ဖဲလီၤဒုဒီး အဖိတအိၣ်ဘၣ်အဂ့ၢ်န့ၣ်သုနီၤ. သနာ်က့ဒု မ့မ့ၢ်လၢအဖံးအီၣ်မၤအီၣ်တကပၤဒု ဒ်ပှၤအီၣ်ဘၣ်အသိးန့ၣ်ဒုဒီး အဝဲအီၣ်ဘၣ်ယံၤလီၤ. ဒ်ပှၤမၤဘၣ်အသိးန့ၣ် အဝဲမၤဘၣ်ယံၤလီၤနီၤ. ဒ်ပှၤလံၤဘၣ်ပှၤလဲၤဘၣ်အသိးန့ၣ်ဒု အဝဲသ့ၣ်မၤဝဲဒၣ်ဒီမါဝၤခံဂၤန့ၣ်ဒုဒီး လဲၤဘၣ်ဝဲမၤဘၣ်ကၠွကၠွယံၤလီၤနီၤ. တကးဒံးဘၣ်န့ၣ်ဒုး ဒ်ပှၤလဲၤဘီဒီးအသိးဒီးဘၣ်ဒီး အဝဲလဲၤဘီအံၤလီၤနီၤ. ဒီးဖဲလီၤဒုးဒီး အဝဲဒုး တၢ်ခဲလၢာ်န့ၣ် လၢပှဲၤဝဲဒၣ်လၢအဝဲအဂီၢ်လၢာ်လံနီၤ. အိၣ်တ့ၢ်ထဲတမံၤလၢအဖိတအိၣ်ဘၣ်တခါလီၤနီၤ. ပှၢ်ဖဲလီၤဒုးဒီး အမါတခီဒုးဒီး တၢ်သးနံၣ်အီၤဒီး ပှၢ်ထီၣ်ပှၢ်ထီၣ်လီၤဒုးဒီး အဝဲဒုးပျံၤလီၤသးဆိကမိၣ်လီၤသးယံနီၤ. တၢ်တဂီၤန့ၣ်ဒုးဒီး ဖဲလီၤဒုးဒီး လၢအဝၤတသ့ၣ်ညါ အဝၤလဲၤဝဲဒၣ်လၢတၢ်မၤလီၢ်ပူၤဆၢကတီၢ်န့ၣ်ဒုး အဝဲဒုး ကၠီၤထီၣ်ဝဲဒၣ်လီၤ ပနဲပကးလီၤတၢ်နၢမူမွ့ဒ့န့ၣ်သုနီၤ. တဘျီဒုးဒီး ဖဲလီၤဒုးဒီး အဝဲလဲၤဝဲဒၣ်လၢ ညီနုၢ်အကိးကွဲးဂၤဝဲဒၣ် သ့ၣ်ထူၣ်တထူၣ်န့ၣ် အခီၣ်ထံးန့ၣ်နီၤ. လဲၤတဘျီဒုးဒီး ဖဲလီၤဒုးဒီး အဝဲဒွဲၣ်အီၤန့ၣ် ဝဲတမဲာ်အူဖးဆါလီၤဒုးဒီး တကးဒံးဘၣ် တၢ်သ့ၣ်ထူၣ်တထူၣ်န့ၣ်လီၤဒုးဒီး ပှၤဒ်အဂၤန့ၣ်ဒုးဒီး အဝဲဘူၣ်ထီၣ်ဘါထီၣ်ဝဲန့ၣ်သုနီၤ. ဒီးဖဲလီၤဒုးဒီး အဝဲသနာ်က့တခီဒုးဒီး ဒွဲၣ်အီၤန့ၣ်ဝဲဒၣ် မဲာ်အူဖးဆါလီၤဒုးဒီး တၢ်တဘျီန့ၣ်ဒုးဒီး အဝဲလဲၤဃ့ဝဲဒၣ်အဖိန့ၣ် ဒီးဖဲလီၤဒုးဒီး မ့မ့ၢ်လၢတၢ်မုၢ်ဘှၢ်တဂၤန့ၣ်တခီဒုးဒီး အဝဲဖဲလဲၤဃ့ဝဲဒၣ်အဖိဆၢကတီၢ်တခီဒီး အဝဲဆိကမိၣ်ဝဲယံလီၤနီၤ. အံၤဒုးဒီးဃ့ဖိဒီး မ့ၢ်ဟဲညီန့ၢ်ကွၢ်မၤအီၤတဂၤဒုး လၢအဂီၢ်ဒီးတၢ်လၢပှဲၤလၢာ်ယလံနီၤ. ဒီးဖဲလီၤဒုးဒီး အဝဲဒွဲၣ်အီၤပနဲပကး ဒ်သိးမွ့ဒံမွ့ဒဲးဝံၤဘျီဒီး အဝဲဆ့ၣ်နီၤတဘျီန့ၣ် အဝဲဒုးဃ့စးထီၣ်ဃ့ဘါဝဲဒၣ်လံနီၤ. ဃ့ထီၣ်ဝဲဒၣ်လၢအချၢၣ် ဒ်သိးအသ့ၣ်ထူၣ်ကစၢ်အိၣ်န့ၣ်နီၤ. ဒီးဖဲလီၤဒုးဒီး တုၤမ့ၢ်ဝဲဒၣ်လၢအဃ့လီၤဒုးဒီး ဖဲလီၤဒုး အဝဲတၢ်ညီနုၢ်အီၤဒုး အဝဲဒုးလဲၤထီၣ်လဲၤဘါဝဲဒၣ်န့ၣ်သုနီၤ. အဝဲတဲဒၣ်အံၤဒုး သ့ၣ်ကစၢ်ဝၣ်ကစၢ်ဧၢ တဲဝဲ, သးဝဲဒၣ်ဒုး သးလိၣ်ဘၣ်သးဖိတဂၤလီၤ. တဲမ့ၢ်နမၤလၢပှဲၤန့ၢ်သးကသ့က့ဧါ. ဒီးနမၤလၢပှဲၤန့ၢ်သးမ့ၢ်သ့တခီဒုးဒီး သးသနာ်က့ဒုး သးတသးပ့ၤနီၣ်နဘျုးနဖှိၣ်ယဘၣ်နီၤ. အဝဲလဲၤဃ့ထီၣ်ဝဲဒုးမ့ၢ်ဒီးဘၣ်ဒီးန့ၣ် ယဲလီၤနၤဧၢ. လဲၤဃ့ထီၣ်ဝဲဒၣ်မ့ၢ်ဒီးဘၣ်ဒီးတဘျီဒုး ဖဲလီၤဒုးဒီး အဝဲဒုး တုၤမ့ၢ်ဃ့ထီၣ်ဝဲဝံၤဘျီဒုးဒီး အဝဲအူဆးလီၤကဒါလီၤဒီး ကၢခံလီၤဒီး ဟဲက့ၤဝဲဒၣ်လၢဟံၣ်န့ၣ်, ဟဲက့ၤဝဲဒၣ်လၢဟံၣ်လီၤဒီး အိၣ်ဝဲဒၣ်န့ၣ် အိၣ်ဒီးလဲၤမၤစၢၤဝဲဒၣ်အဝၤဒၣ်လၢတၢ်ဖံးလီၢ်မၤလီၢ်အပူၤန့ၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အိၣ်ကထီၣ်ဘးထီၣ်ဝဲဖဲ 2 နွံ 3 နွံ တခွ့ၣ်တခွီၣ်နၤဧၢ. တုၤမ့ၢ်လၢထီၣ်ဘး 2 နွံ 3 နွံ တခွ့ၣ်တခွီၣ်လီၤဒီး ပှၤ တၢ်တလါန့ၣ်ဒုး အတၢ်န့ၣ်ဒုး နံၣ်ဘၣ်လီၤမၢ်လံနၤ. သနာ်က့တခီဒီး တၢ်သးဒုး ပှၢ်ကဲးအဃိန့ၣ်လီၤဒီး ဆိကမိၣ် တၢ်ဒုးသးပှၢ်လံနီၤ. သးပှၢ်လံအဃိန့ၣ်ဒုး ဘၣ်သ့ၣ်သ့ၣ်ဒုး ဒၢတန့ၢ်လီၤဘၣ်. ဒီးတကးဒံးဘၣ်န့ၣ်ဒုးဒီး သွံၣ်ထံဒုး တဟဲပိာ်မၤလီၤဘၣ်သုနီၤ. သးပှၢ်အဃိန့ၣ်ဒုး အဝဲဆိကမိၣ်လီၤသးဒ်န့ၣ်လီၤနၤ. သနာ်က့တခီဒုးဒီး အတၢ်န့ၣ်ဒုး အိၣ်အါထီၣ်ဒီးဝဲဒၣ်ဖဲန့ၣ်ဒုး ကထီၣ်ဘးဖဲ 2 လါလီၤဒုး တဘျီဒီး အဝဲတူၢ်ဘၣ်တၢ်လံနၤဧၢ, တူၢ်ဘၣ်လၢအဘှီးသ့ၣ်မနၤ ခိၣ်မူနၢ်မူသ့ၣ်မနၤနၤ. ပှၢ်ဖဲလီၤဒုးဒီး အဝဲဒုးတဲဝဲဒၣ်အမါန့ၣ် အဝၤန့ၣ်နီၤ, တဲဒၣ်မုၢ်ဘှၢ်ဧၢ ဖုဘှၢ်ဧၢ တဲဝဲ, အံၤဒုးဒီး မ့ၢ်ဘၣ်သ့ၣ်သ့ၣ်ဒုး သးကဒၢဟီဧါ တဲဝဲ, မ့တမ့ၢ်ဘၣ်တခီဒီး မ့ၢ်သးပှၢ်လၢအဃိန့ၣ်ဒုးဒီး မ့ၢ်နံၣ်ဘၣ်ဖိမနၤဖိတဟဲလီၤဘၣ်သုနီၤ, တယၤတဘၣ်တပှဲၤဘၣ်နၤ. သနာ်က့တခီဒုးဒီး တူၢ်ဘၣ်တၢ်ဒုးတမုာ်ဒိၣ်ဒိၣ်ဘၣ်, တူၢ်ဘၣ်လၢခိၣ်မူနၢ်မူ ဒ်သိးအီၣ်တဝံၣ်အီတဝံၣ်န့ၣ်သုနီၤ. ပှၢ်ဖဲလီၤဒုးဒီး မ့မ့ၢ်အဝၤတခီဒုး ဝဲကနၣ်ထံတၢ်ယဲလီၤနၤဧၢ. ကနၣ်ထံတၢ်တဘျီဒီး ဆိကမိၣ် ယမါတဂၤဒုး ဝဲဒုး တၢ်တဘျီဒုးဒီး မ့ၢ်ဒၢဝဲမးဒုး အဝဲသူၣ်ခုသးခုန့ၣ်နီၤ. ဒီးဖဲလီၤဒုးဒီး တၢ်တနၤန့ၣ်လီၤလီၤဆီဆီ အဝဲမံမီၢ်ဝဲဒၣ်န့ၣ်သုနီၤ. အဝဲမံမီၢ်ဝဲဒၣ်လၢတၢ်မံမီၢ်ဝဲန့ၣ်နၤ, မံမီၢ်ဝဲဒၣ်ဖိသၣ်မုၣ်တဂၤန့ၣ်ဒုး ဒိၣ်တၢ်ဂ့ၤဒိၣ်တၢ်ဝါနီၤ, အတၢ်ဃ့ဟဲအိၣ်ဒီးအီၤလီၤ. ဒီးတၢ်ဟဲခိးဒ်သိးဖဲဟံၣ်ကရၢၢ်ချၢန့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်လၢအဝၤတခီဒုး ဒ်သိးအဝဲထံၣ်ဝဲဒၣ်ဖိသၣ်မုၣ်န့ၣ် ဟဲဆှၢဝဲဒၣ်လၢအကရၢၢ်ချၢအဃိန့ၣ်ဒုးဒီး အဝဲလဲၤအိးထီၣ်ဝဲဒၣ်ကရၢၢ်ပူၤရဲၣ်လီၤဒုးဒီး အဝဲကိးနုာ်ဝဲဒၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုးဒီး ကအိၣ်ဒီးဖဲန့ၣ် 3 သီ 4 သီလီၤဒုး တဘျီဒုး အမါန့ၣ်ဒုး ဒ်သိးသ့ၣ်ညါဝဲဒၣ်လံနီၤ အဒၢန့ၣ်ဒုး ပှၤသ့ၣ်ညါဝဲဒၣ်လၢအဒၢတဘျီဒုးဒီး ဖဲလီၤဒုးဒီး အဝဲတဲဝဲဒၣ်အဝၤန့ၣ်နၤဧၢ. ဖဲန့ၣ်ဘျီဒုးဒီး တဲဝဲဒၣ်အဝၤဖုဘှၢ်ဧၢ တဲဝဲ, အံၤဒုးဒီး သးဒၢထီၣ်လံနီၤ. ပှၤဖဲလီၤဒုးဒီး အဝၤဒုး နၢ်ဟူဝဲဒၣ်ဒ်န့ၣ်အဃိဘျီဒုးဒီး အဝဲဆိကမိၣ်ဝဲမ့ၢ်အမါတဲဒၣ်န့ၣ် အနၢ်ဟူကမၣ်ဝဲခီနၤ. ဖဲလီၤဒုးဒီး အဝဲစးထံဝဲဒၣ်အမါယလီၤနၤဧၢ, တဲဒၣ်မုၢ်ဘှၢ်ဧၢ တဲ မုၢ်ဂၤဧၢ နတဲမနုၤလဲၣ်နၤ. ဒီးဖဲလီၤဒုးဒီး မ့မ့ၢ်လၢအမါန့ၣ်ဒုးဒီး အဝဲအတၢ်တဲဝဲအီၤန့ၣ် တၢ်တဲအဖုဘှၢ်ဧၢ ဘၣ်သ့ၣ်ဒုး တဘျီဒုဒီးသးအိၣ်ထီၣ်လီၤဟုလီၤသးလံနီၤ. ပှၤဖဲလီၤဒုဒီးအဝၤဒုယူၤထီၣ်ဝဲဒုမူခိၣ်ကသ့မးလီၤနၤ သူၣ်ခုသးခုသပှၢ်ကတၢၢ်န့ၣ်. ဒီးဖဲလီၤဒုဒီးအဝဲတဲဒၣ်အမါနီၤ မုၢ်ဘှၢ်ဧၢတဲ မ့ၢ်ကဲန့ၣ်ဒု တဘျီဒုဒီးနတလိၣ်ဖံးလိၣ်မၤတၢ်နီတမံၤမံၤဘၣ်. အိၣ်လၢဟံၣ်ပူၤန့ၣ်ကဲလီၤတဲ, ဖီအီၣ်တ့ၤအီၣ်တၢ်န့ၣ်မးတဲ, ဒီးသးမ့ၢ်လဲၤတၢ်ဟဲက့ၤမး သးကဖီတ့ၤအီၣ်ဒၣ်ဝဲတဲ, တလိၣ်ဖီၣ်ကပၢၤနီၣ်ဒိတဂ့ၤတဲဝဲ. ပှၤဖဲလီၤဒုဒီးတုၤမ့ၢ်လၢအဖိန့ၣ်အိၣ်ထီၣ်ဘျီဒုဒီး အမါန့ၣ်ဒၢထီၣ်ဘျီဒု ဒီးမိၢ်ဝၤခံဂၤန့ၣ်ဒုဒီး အဝဲသူၣ်ခုသးခုတၢ်လၢအဂီၢ်ဒီးလၢပှဲၤလၢာ်လံနီၤ. တၢ်လၢအဂီၢ်လၢပှဲၤလၢအဃိန့ၣ်ဒုဒီး အဝဲသ့ၣ်ဒီးမိၢ်ဝၤခံဂၤန့ၣ်ဒုဒီး တလိၣ်လီကီလိၣ်ဘၣ်တၢ်နီတမံၤမံၤလီၤဘၣ်. အဝဲန့ၣ်ဒု ဘၣ်မနုၤအဃိလဲၣ် ခီဖျိလၢအိၣ်ဝဲဒၣ်လီၤအဖိန့ၣ် လၢအဂီၢ်န့ၣ်လၢပှဲၤလၢအဃိန့ၣ်ဒုဒီး တၢ်ခဲလၢာ်န့ၣ်ဒုဒီး အဝဲဟံၣ်ပူၤဃီဧိၤမ့ၢ်ဝဲတၢ်မုာ်တၢ်ခုၣ်လီၤနီၤ. ဒီးဖဲလီၤဒုဒီး ဒီမိၢ်ဝၤခံဂၤန့ၣ်ဒု အဲၣ်လီၤကွံလီၤသးဒု ဒ်ယံာ်ဒ်ဒိလီၤနၤဧၢ. သနာ်က့န့ၣ်ဒု တုၤမ့ၢ်လၢအမါတခီဒုဒီး ဒၢထီၣ်ဝဲဒၣ်လါသီအါထီၣ်ယံာ်ထီၣ်ယံာ်ထီၣ်တဘျီဒု အဒၣ်န့ၣ်ဒုဒီး တုၤမ့ၢ်လၢအလါဘၣ်ဝဲဒၣ်တလါန့ၣ်သုနီၤ. တုၤမ့ၢ်လၢအဝဲအလါဘၣ်တလါဖိကိၣ်တလါန့ၣ်လီၤဒုဒီး ဖဲလီၤဒုဒီး တၢ်တဲဝဲဒၣ်လၢအဝၤတဂၤန့ၣ်တခီဒုဒီး အဝဲဒု တလဲၤတက့ၤလၢတၢ်ဖံးတၢ်မၤလီၢ်လီၤက့ဘၣ်, အိၣ်ကွၢ်က့ၤဝဲဒၣ်အမါလီၤနၤ. ဒီးတၢ်တလါန့ၣ်ဒုဒီး ဒီတလါကျၢၤန့ၣ်ဒုဒီး အဝဲဘၣ်ယိၣ်ဝဲဒၣ်လၢအမါန့ၣ်ဒုဒီး ဖုဖၢကဆါဘၣ်ဖုးလၢအလီၢ်ခံန့ၣ်ဒုဒီး အဝဲလဲၤက့ၤတၢ်မၤတဘူၣ်လီၤဘၣ်. ဒီးအိၣ်ဝဲဒၣ်လၢအမါကပၤထီဘိယံလီၤနီၤ. ဒီးအိၣ်အိၣ်လီၤဒီးလၢတဆိကမိၣ်တနံၤန့ၣ်ဒုဒီး အတၢ်န့ၣ်ဒုအဖိန့ၣ် အိၣ်ညီက့ဝဲကလီၤနၤဧၢ. တုၤမ့ၢ်လၢအဖိအိၣ်တဘျီဒီး ပှၢ်ဖဲလီၤဒုဒီး တၢ်တဲဝဲဒၣ်ဒီးအမါန့ၣ်ဒီး ပှၢ်ဟၢဖၢဆးထီၣ်ဖးဒိၣ်ဝဲ ဖိအိၣ်ညီဝဲက့လီၤနၤ. တုၤမ့ၢ်လၢအဖိအိၣ်တဘျီဃီလီၤဒုဒီး ပှၢ်ဖဲလီၤဒုဒီး တၢ်ပှၢ်ဟဲဒုးအိၣ်ဖျဲၣ်အဖိအိၣ်က့နီၤ. ဒီးဖဲလီၤဒုဒီး အဝဲဒုကွၢ်ဒၣ်အဖိမုၣ်တဂၤန့ၣ် ဒိတၢ်ဂ့ၤသံဝါသံနၤ. သနာ်က့တခီဒီး အဖိမုၣ်တဂၤဒုဒီး တၢ်တဲဒၣ်ပိၢ်န့ၣ်ဒုဒီး အဝဲဒုလၢအိၣ်ဖျဲၣ်အသီသီခါန့ၣ်ဒုဒီး အဝဲဂ့ၤလီၤကတၢၢ်လီၤဘၣ်ဒီးလၢဖိသၣ်အကျါန့ၣ်. ဒီးဖိမုၣ်ဖိတဂၤဒုဒီး မဲာ်တူၢ်အီၤဒီးသူသူဒိၣ်တၢ်ဒီးဂ့ၤဂ့ၤအဃိန့ၣ်ဒုဒီး ဖဲလီၤဒု မ့မ့ၢ်လၢအမိၢ်အပၢ်တခီဒုဒီး အဝဲတဲနီၣ်ဝဲသးန့ၣ်နီၤ. တဲဒၣ်အံၤဒု ဖုဘှၢ်ဧၢ တဲ, ဒီးဖိမုၣ်တဂၤဒု မ့ၢ်ပကဘၣ်ကိးန့ၢ်အမံၤဒ်လဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအဝၤတခီဒုဒီး အဝဲဒုဆိကမိၣ်ဒီးတၢ်အံၤဒု ဖိမုၣ်တဂၤဒု ဒိတၢ်ဒီးဂ့ၤသံဝါသံနီၤ. တကးဒံးဘၣ်န့ၣ်ဒုဒီး ညၣ်ဒီးဝါကပၢၢ်လၢအဃိန့ၣ်ဒုဒီး ဘၣ်ကိးန့ၢ်ဝဲဒၣ်အမံၤယလဲၣ်. တဘျီဒီး ပှၤဆိကမိၣ်ဆိကမိၣ်လီၤဒီး မိၢ်ဝၤခံဂၤန့ၣ်ဒုဒီး အဝဲဒု တဲလီၤဝဲသးန့ၣ် တဲဒၣ်အံၤဒုဒီး ဖုဘှၢ်ဧၢ တဲ, မ့ၢ်ကဲန့ၣ်ဒုဒီး ဖိမုၣ်တဂၤဒု ပကိးန့ၢ်အမံၤလၢ နီၢ်တယီဝါဖီ မ့ၢ်နကနၣ်တမုာ်ယါနီၤ. ပှၢ်နီၢ်တယီဝါဖီ နီၢ်တယီဝါဖီဒု ဖဲလီၤဒုဒီး အတၢ်ဒိဘူးသဝီဒုဒီး ဒိတၢ်ဂ့ၤသံဝါသံလီၤနၤ. နီၢ်တယီဝါဖီဒုဒီး အဝဲဒု ဒိပိာ်မုၣ်န့ၣ်ဒုဒီး ဒ်သိးအညၣ်ဒီးဝါဝါဖိ ဒီးတကးဒံးဘၣ်န့ၣ် ဒ်သိးအညၣ်န့ၣ်ဘီဝါဘီဝါန့ၣ်သုနီၤ. အဃိန့ၣ်ဒုဒီး ဖဲလီၤဒုဒီး အမိၢ်အပၢ်န့ၣ် ကိးန့ၢ်ဝဲဒၣ်အမံၤ နီၢ်တယီဝါဘီနီၤ, နီၢ်တယီဝါဖီနီၤ. နီၢ်တယီဝါဖီဒုဒီး တၢ်န့ၣ်ဒု အိၣ်ဒီးဝဲဒၣ်နံၤလါယံာ်ဟီဒု ဒိၣ်ထီၣ်ဝဲဒၣ်တစဲးစဲး တစဲးစဲးလီၤနၤ. ပှၤဒိၣ်ထီၣ်ဝဲဒၣ်တစဲးစဲး တစဲးစဲးန့ၣ် စးထီၣ်လၢအဝဲအိၣ်ဖျဲၣ်အသီသီန့ၣ်ဒုဒီး အမိၢ်အပၢ်ခံဂၤန့ၣ်ဒုဒီး အဝဲဒု တၢ်ဝဲဒု တၢ်အိၣ်က့နီၤဘၣ်ဒီး ဒီမိၢ်ဝၤခံဂၤန့ၣ်ဒု ဘၣ်မနုၤအဃိလဲၣ် ဒ်သိးလၢအမိၢ်အပၢ်ခံခီယၢ်ခီန့ၣ်ဒု အတၢ်ကအိၣ်ယံမးနီၤ. ဒီးတုၤဒီးလၢအဝဲသ့ၣ်န့ၣ်ဒု ဒ်သိးနီၢ်တယီဝါဖီဖံအဖုခံကပၤလၢာ်န့ၣ်ဒု တၢ်အိၣ်တၢ်ယၢၤလီၤဒုဒီး ဒ်သိးဟ့ၣ်ဒုးဝဲဒၣ်အဒံၣ်အဖိခံဂၤန့ၣ် ဒ်သိး ဟ့ၣ်ဒုးဝဲ ဒ်သိးမိၢ်စဲန့ၣ်သုနီၤ. ဒီးဖဲလီၤဒု ဒီမိၢ်ဝၤခံဂၤန့ၣ်ဒုဒီး တၢ်လၢအိၣ်ပာ်စၢၤခံဂၤန့ၣ်ဒု ဖံးအီၣ်မၤအီၣ်ဒီး လဲၤထီၣ်လဲၤထီဝဲဒၣ်ဖးဒိၣ်လံဒီး သနာ်က့တုၤလၢနီၢ်တယီဝါဖီအိၣ်ဝံၤအလီၢ်ခံန့ၣ်ဒုဒီး တၢ်န့ၣ်ဒု ဒီမိၢ်ဝၤခံဂၤန့ၣ်ဒု ဖံးအီၣ်မၤအီၣ်န့ၣ် လဲၤထီၣ်လဲၤထီမးမးနီၤ. လဲၤထီၣ်လဲၤထီတကးဒံးဘၣ်န့ၣ်ဒုဒီး ဖဲဒူပူၤသဝီတဖျၢၣ်န့ၣ်ဒုဒီး နီၢ်တယီဝါဖီမိၢ်ပၢ်ခံဂၤန့ၣ်ဒု မ့ၢ်ဝဲဒၣ်သၢထံလံတဘျီဒု ပှၤမ့ၢ်လၢသၢထံတဘျီဒုဒီး ပှၤအါဒံအါဂၤန့ၣ်ဒုဒီး အဝဲဒု ဟဲဃ့လိာ်ကျိၣ်စ့ ဟဲဃ့ဆိအီၣ်ဒၣ်ဘုဟုသ့ၣ်မနုၤ နီၢ်တယီဝါဖီမိၢ်န့ၣ်ထီဘိလီၤနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲတၢ်အိၣ်တၢ်ယၢၤထီၣ်ဒ်သိး တၢ်ထူးတၢ်တီၤသ့ၣ်အိၣ်ထီၣ်လံ, တုၤမ့ၢ်နီၢ်တယီၢ်ဝါဖီအိၣ်ဝံၤအလီၢ်ခံန့ၣ် အတၢ်အိၣ်ထီၣ်မးတစဲးအီၣ်မးခံစဲးအီၣ်လီၤ တၢ်တဲအပိၢ်န့ၣ်ဒုး ခီဖျိလၢဘၣ်တဲလၢအဖိမုၣ်တဂၤန့ၣ်ဒီး အတၢ်ဟဲထီၣ်ဒိၣ်အပၢ်တနီၤယ့နီၤ. ဒီးဖဲန့ၣ်လီၤဒုးဒီး နီၢ်တယီၢ်ဝါဖီန့ၣ်ဒုးဒီး ဒိၣ်ထီၣ်ဒိၣ်ထီၣ်တုၤမ့ၢ်ဒီးလၢ အိၣ်ကၠိသ့လီၤဒုးဒီး အိၣ်ဒီးဝဲဒၣ်ကၠိန့ၣ်နီၤ. အိၣ်ဒီးဝဲဒၣ်ကၠိလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး အိၣ်ဝဲကတုၤဖဲနွံတီၤဃိးတီၤန့ၣ်လီၤ တၢ်တဲအပိၢ်န့ၣ်ဒုး ဖဲလီၤဒုးဒီး အမိၢ်အပၢ်ခံဂၤန့ၣ်ဒုးဒီး တပျဲအိၣ်ဒီးဝဲဘၣ်. ခီဖျိလၢအဖိမုၣ်န့ၣ် ဒိၣ်တၢ်ဂ့ၤဒိၣ်တၢ်ဝါအဃိန့ၣ်ဒုးဒီး ပျဲအိၣ်ဝဲဒၣ်စုလၢအဂုၤအဂၤဒီး ပျဲဝဲသးတတိၤယ့ဘၣ်. ဘၣ်ယိၣ်ဝဲဒၣ်လၢအဝၤကအိၣ်ဒီး ဒီးဖဲလီၤဒုးဒီး အမိၢ်အပၢ်ခံဂၤန့ၣ် သ့ၣ်ဒၣ်လဲာ်န့ၣ်ဒုးဒီး အတၢ်ဖိမုၣ်ဖိမုၣ်ကနီၤဖိထီၣ်ကဲးကဲးလံအဃိန့ၣ်ဒုး တလဲၤပျဲအိၣ်ဝဲယံာ်ယံာ်ယီၤဘၣ် ဒီးတကးဒံးဘၣ်န့ၣ်ဒုး အိၣ်ဖးလီၤဖိမုၣ်ဖိတဂၤဒုး သးတတိၤယ့ဘၣ်နီၤ. ဒီးဖဲလီၤဒုးဒီး အဝဲဒုးတဲဝဲဒၣ်အဖိမုၣ်ဖိန့ၣ်, တဲဒၣ်ဖိမုၣ်ဖိ တဲဝဲ အံၤဒုးဒီးနဒုး တအိၣ်ဘၣ်ကၠိလီၤဘၣ်တဲ, ပကဒုးအိၣ်နၤတုၤတုၤလီၤ. ဘၣ်မနုၤအဃိလဲၣ်န့ၣ် နမ့ၢ်လဲၤအိၣ်လၢပှၤဒူပှၤသဝီဒီး ပကဘၣ်အိၣ်ယံၤလိာ်သးအဃိန့ၣ်ဒုး ပအိၣ်ယံၤအီၤနၤတကဲအီၤယ့ဘၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢနီၢ်တယီၢ်ဝါဖီတခီဒုးဒီး အဝဲတဲဝဲဒၣ်အမိၢ်ပၢ်န့ၣ် တဲဒၣ်မိၢ်ပၢ်ဧၢ တဲကွၢ်လၢသုယၤနီၤ. ဒီးပှၤဖဲနီၢ်တယီၢ်ဝါဖီန့ၣ် ဒူပူၤသဝီန့ၣ်ဒုးဒီး ပှၤပိာ်တံၢ်ပိာ်ခွါဒုးကွၢ်အီၤဂ့ၤဝဲဒၣ်ဒီဒူၣ်ဒီထၢနီၤ. တကးဒံးဘၣ်န့ၣ်ဒုး ပှၤဃ့ကးအဲၣ်အီၤန့ၣ်ဒုးဒီး အဝဲဒုး တအဲၣ်ဝဲနီတဂၤဂၤဘၣ်. ဒီးတုၤဒၣ်လဲာ်န့ၣ်ဒုးဒီး ပှၤပိာ်ခွါမ့ၢ်ဃ့ကးအဲၣ်ဃ့ကးအဲၣ်ဒၣ်အိၣ်လီၤထၢတနီၤယၢ်သုနီၤ. ဖဲလီၤဒီး နီၢ်တယီၢ်ဝါဖီန့ၣ်ဒုးဒီး အဝဲတဲဝဲဒၣ်ကပိာ်ခွါန့ၣ် တဲဒၣ် ခွါဖိသ့ၣ်ဧၢ တဲသုကွၢ်သးမ့ၢ်ဂ့ၤတခီဒုးဒီး လဲၤထီၣ်ဃ့န့ၢ်သးလၢသးမိၢ်သးပၢ်အိၣ်န့ၣ်မး တဲဝဲ သးဝဲဒၣ်ဒီး သးကအၢၣ်လီၤသု သးကအဲၣ်သုညီညီဒုးတသ့ဘၣ် တဲဝဲ. သနာ်က့သုကးန့ၢ်သးလၢသးမိၢ်သးပၢ်အိၣ်မ့ၢ်ဝံၤတခီဒုးဒီး သးမိၢ်သးပၢ်မ့ၢ်တူၢ်လိာ်မ့ၢ်ဘၣ်သးတခီဒုး သးတညံဝဲဘၣ်နီၤ. မ့မ့ၢ်လၢအမိၢ်ပၢ်တခီဒီး တၢ်ဝဲတၢ်အိၣ်တၢ်ယၢၤကဲသထ့ ကဲသထ့အဃိန့ၣ်ဒုးဒီး အဝဲဒုးဘၣ်သးဃုဝဲဒၣ်အဒိၣ်လၢသထ့လီၤ အမၤလၢသထ့လီၤနၤ. ဒီးတကးဒံးဘၣ်န့ၣ်ဒုးဒီး အဝဲဒုး ဟးဟးဟးဃုဝဲဒၣ်အမါန့ၣ်လၢသထ့ဒီးတဂၤယ့လီၤနၤ. သထ့တဂၤန့ၣ်ဒုး တအိၣ်ဝဲဖဲကစၢ်ဒူကစၢ်သဝီယ့ဘၣ်နီၤ, အိၣ်ဝဲဒၣ်လၢဝ့ၢ်ပူၤတကပၤန့ၣ်. ဒီးဖဲလီၤဒုးဒီး အဝဲဘၣ်သးန့ၢ်ဝဲဒၣ်အဖိမုၣ်လီၤ. ဘၣ်သးန့ၢ်ဝဲဒၣ်အဖိမုၣ်တဘျီဒုးဒီး ဖဲလီၤဒုးဒီး အဝဲသံကွၢ်ဝဲဒၣ် အဖိမုၣ်န့ၣ် တဲဒၣ်ဖိမုၣ်ဧၢ တဲဝဲ မ့ၢ်ပၢ်ကစးဝဲနၤထံၣ်ဧါ, တၢ်ပိာ်ခွါအိၣ်တဂၤဂၤလံဧါ. ဒီးဖဲလီၤဒုးဒီး အဝဲတဲဝဲဒၣ် အါ ပၢ်တဲ သးတၢ်အဲၣ်တီတအိၣ်ဘၣ် တဲဝဲ, လၢသုဘၣ်သူၣ်ဘၣ်သးန့ၢ်သးန့ၣ်ဒုးဒီး သးကဟံးနီၤ. ဒီးဖဲလီၤဒုး အဝဲအမိၢ်ပၢ်ကနၣ်ဝဲနၢ်ဟူဝဲဒ်န့ၣ်လီၤဒုး သူၣ်ခုသးခုဝဲယၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဖိမုၣ်န့ၣ်ဒုး မ့ၢ်အဖိလၢအနၢ်လိၤဒိကနၣ်ဝဲဒၣ်အမိၢ်အပၢ်ကလုၢ်အဃိန့ၣ်သုနီၤ. ဒီးအတၢ်န့ၣ်ဒုးဒီး အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒုး မ့မ့ၢ်နီၢ်ယီၢ်ဝါဖီတဂၤန့ၣ်ဒုးဒီး အဝဲဒုး ဒ်သိး တၢ်ဒိၣ်ထီၣ်သီညါလီၤဒုး ဟးထီၣ်ဟးလီၤန့ၣ်သုနီၤ, ဟးထီၣ်ဟးလီၤဝ့ၢ်ပူၤဒီးသဝီ ဝ့ၢ်ပူၤဒီးသဝီန့ၣ်, သနာ်က့လၢတၢ်တနံၤန့ၣ်ဒုးဒီး အဝဲလဲၤဝဲဒၣ်လၢဝ့ၢ်ပူၤဆၢကတီၢ်န့ၣ်ဒုးဒီး အဝဲထံၣ်ဝဲဒၣ်လၢအပိာ်ခွါတဂၤယ့နီၤ. ပှၤပိာ်ခွါတဂၤန့ၣ်တခီဒုးဒီး အဝဲဒုးမ့ၢ်ဝဲတဂၤဃီလၢ အပၢ်ဘၣ်သးပာ်န့ၢ်အီၤတဂၤန့ၣ်လီၤ. သနာ်က့နီၢ်ယီၢ်ဝါဖီန့ၣ် တသ့ၣ်ညါဝဲဘၣ်နီၤ. တသ့ၣ်ညါဝဲဘၣ်တဘျီလီၤဒုးဒီး ဖဲလီၤဒုးဒီး အဝဲထံၣ်ဝဲဒၣ်ပိာ်ခွါတဂၤန့ၣ်လီၤဒုးဒီး အဝဲတဲအိၣ်သကိးလိာ်သးတၢ်န့ၣ်, တဲအိၣ်သကိးသးတၢ်လီၤဒုးဒီး မ့မ့ၢ်တၢ်ပိာ်ခွါတဂၤန့ၣ်တခီဒုး ဘၣ်သ့ၣ်ဒုးကဟဲထီၣ်ဝံၤဒၣ်လၢနီၢ်တယီၢ်ဖီသဝီသု ဒီးဖဲလီၤဒုးဒီး မ့မ့ၢ်လၢနီၢ်တယီၢ်ဝါဖီတခီဒုးဒီး အဝဲဒုးတကျၢၤတကျါဘၣ်နီၤ, တကျၢၤတကျါဘၣ်ဘျီဒီး ဖဲလီၤဒုး အဝဲထံၣ် ပှၤဝ့ၢ်ပူၤသထ့တဂၤန့ၣ်တခီဒုးဒီး အဝဲတဲဝဲဒၣ်န့ၣ် တဲဒၣ်ခွါဖိ ဒီးမ့ၢ်နကလဲၤနကက့ၤဖဲလဲၣ် မုၢ်ဟါတၢ်ခံးလံနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်န့ၣ် တၢ်ဘၣ်မနုၤအဃိလဲၣ် မုၢ်လီၤဖးဒိၣ်လံမးနီၤ. ဘျီတၢ်ပိာ်ခွါန့ၣ်တဲဝဲ ခွါမုၣ်ဧၢ သးကလဲၤဟးလၢသဝီတဖျၢၣ်န့ၣ် တဲဝဲ သးကလဲၤဟး သးကလဲၤအိၣ်သကိးဖါတံၢ်တဂၤနၤ. မ့မ့ၢ်တၢ်ပိာ်ခွါတဂၤန့ၣ်တခီ တၢ်တဲအပိာ်န့ၣ်ဒုးဒီး ပှၤဘၣ်သးပှၤဖိမုၣ်န့ၣ် အဝဲသ့ၣ်ညါဝဲ သနာ်က့တထံၣ်ဘၣ်ပှၤဖိမုၣ်နီတဘျီဘျီယံဘၣ်. ဒီးဖဲန့ၣ်လီၤဒုးဒီး မ့မ့ၢ်နီၢ်တယီၢ်ဝါဖီတခီဒုးဒီး အဝဲတဲ တဲ နကိးသဝီတဖျၢၣ်န့ၣ် သးသဝီလီၤတဲဝဲ, ဒီးအံၤဒုးဒီးက့ၤပိာ်သးခံတဲဝဲ, ဒီးနဟးဒီးတဲ နဟးတဂၤယါဒုးဒီး ခဲကဒီးနဟးကျဲတဘၣ်ဘၣ်ဒီးတဲ, မုၢ်ဟါလၢအဃိန့ၣ်ဒုးတဲ, ဒီးထီၣ်ပိာ်သး ကါခံသးစဲးကဲးခံတဲဝဲ ဟဲ, ပှၤဖဲလီၤဒုးဒီး အဝဲဒုး တၢ်နီၢ်တယီၢ်ဝါဖီတခီဒုး အိၣ်လီၤကါအိၣ်လီၤစဲးကဲးယံ တၢ်တဲအပိာ်န့ၣ်ဒုး ဒီးဖဲလီၤဒုးဒီး တၢ်ပိာ်ခွါတဂၤန့ၣ် ဟဲဒီးပိာ်ဝဲခံန့ၣ်နၤ. တၢ်ပိာ်ခွါန့ၣ် ဟဲဒၢးပိာ်ဝဲဒၣ်အခံလီၤ ဟဲတုၤလီၤဒုဒီး အဝဲတလဲၤပှၤဟံၣ်နီတဂၤဒီး အဝဲသံကွၢ်တၢ်မုၢ်ဂၤတၢ်ဖးတံၢ်ခံဂၤန့ၣ် ဘၣ်ဝဲနီၣ်တယီဝါဖီမိၢ်အပၢ်န့ၣ်သုနီၤ. ဒီးဖဲလီၤဒုဒီး အဝဲဟဲအိၣ်ဝဲဖဲနီၣ်တယီဝါအမိၢ်အပၢ်ဟံၣ်န့ၣ်နီၤ. ဟဲအိၣ်ဖဲလီၤဒုဒီး ဖဲလီၤဒု မ့မ့ၢ်လၢ နီၣ်တယီဝါဖီမိၢ်အပၢ်တခီဒုဒီး အဝဲတဲဝဲဒၣ်န့ၣ် ထံၣ်ဝဲတၢ်ပိာ်ခွါအါ တဲဒၣ်ဖိဒိၣ်တဲ ဒီးအံၤဒီးသုထံၣ်အသးသ့ဒၣ်လဲာ်လၢသးဖိမုၣ်န့ၣ် ဖဲလီၤဒုဒီး အဝဲတဲပျးန့ၢ်ဝဲဒၣ်န့ၣ် ဒီးတဲဒၣ်သးဟဲထီၣ်ဒီး ဘၣ်လၢသးကါဟးဂီၤလၢကျဲအဃိန့ၣ် တၢ်ခံးလီၤညီန့ၢ်သးလၢကျဲယဲ တဲသးထံၣ်လၢသးခွါမုၣ်အဃိန့ၣ်ဒုဒီး သးဟဲတုၤက့ၤလၢနဟံၣ်နီၤ. ပှၤဖဲလီၤဒုဒီး မ့မ့ၢ်လၢပှၤမိၢ်အပၢ်ခံဂၤန့ၣ်တခီဒီး အဝဲတဲဝဲဒၣ် တၢ်ပိာ်ခွါန့ၣ် တဲဒၣ်ဖိဒိၣ် တဲဝဲ အံၤဒုဒီးလၢပတဲနၤ ပကဖျီနၤလီၤ ပဖိမုၣ်န့ၣ်ဒုဒီး ကဲဒၣ်ဖိမုၣ်တဂၤအံၤလီၤမၢ်နီၤ. ပှၤဖဲလီၤဒုဒီး မ့မ့ၢ်တၢ်ပိာ်ခွါတဂၤန့ၣ် တၢ်ကွၢ်ဝဲဂ့ၤတကဲလီၤလံဒီး တဘျီန့ၣ်ဒုဒီး အဝဲဒု တဲဝဲဒၣ်တၢ်မုၢ်ဂၤဖးတံၢ်ခံဂၤန့ၣ်နီၤ. တဲဒၣ်မုၢ်ဂၤဖးတံၢ်တဲ မ့ၢ်ကဲန့ၣ်ဒု ခွါမုၣ်တဂၤဒုဒီးဒိၣ်တၢ်ဂ့ၤနီၤမၢ်နီၤ. ဒီးဖဲလီၤဒုဒီး မ့မ့ၢ်လၢနီၣ်တယီဝါဖီတခီဒုဒီး အဝဲမဲာ်ဆှးယံၤနၤ ဘၣ်မနုၤအဃိလဲၣ် ပှၤမံၤအီၤလၢဒိၣ်တၢ်ဂ့ၤ တၢ်ဒိၣ်တၢ်အီၤဒီးဂ့ၤတပှၢ်တၢၢ်ယံၤနၤ. သနာ်က့တခီဒုဒီး တၢ်ပိာ်ခွါန့ၣ်တခီဒု ဆိကမိၣ်ဝဲဒၣ်အံၤဒုဒီး ပှၤဒိၣ်တၢ်ဂ့ၤမးတဘၢဘၢဒီး ဝဲဒိၣ်တၢ်လၢ်လၢ်ကွံဒီး ပှၤဘၣ်ကဲပှၤ သနာ်က့တခီဒီး ခီဖျိလၢအသ့ၣ်မိၢ်ပၢ်ခံခီယၢ်ခီဘၣ်သးအဃိန့ၣ်ဒုဒီး အတၢ်န့ၣ်တၢ်ကြီတအိၣ်ယံၤဘၣ်နီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒုလၢ ဒ်သိးနီၣ်တယီဝါဖီမိၢ်ပၢ်တခီဒုဒီး အဝဲဒုအပိာ်တံၢ်ပိာ်ခွါဖဲအဒူအသဝီန့ၣ်ဒု ဃ့ကးအဲၣ်ဝဲဒၣ်အဖိမုၣ် အဝဲသ့ၣ်ညါဝဲလီၤဒုဒီး အဝဲဒုဟးစံးဝဲကိးဂၤဒဲးလီၤနၤ. အဝဲတဲဒၣ်အါ တဲဒၣ်ဖိဒိၣ်သ့ၣ်ဧၢ တဲဝဲ သုဃ့ကးအဲၣ်သးဖိမုၣ်ဒုတညီဘၣ် တဲဝဲ သးဖိမုၣ်ဒုသးတဘၣ်သးဘၣ် မ့မ့ၢ်ဒူသဝီဖဲဒုသးဘၣ်သးန့ၣ်လီၤ ပှၤပိာ်ခွါအိၣ်လံနီၤ. အဝဲဟးကၠီညါဟးတဲပျးန့ၢ်ဝဲယံၤလီၤနၤဧၢ. သနာ်က့တခီဒုဒီး မ့မ့ၢ်လၢပှၤပိာ်တံၢ်ပိာ်ခွါဖဲအဒူအသဝီဖိသၣ်ခွါသ့ၣ်တဖၣ်တခီဒုဒီး အဝဲသ့ၣ်တဲလီၤဝဲသးန့ၣ်အါ တၢ်လၢခွါမုၣ်နီၣ်တယီဝါဖီဒု အမိၢ်အပၢ်ဘၣ်သးန့ၢ်အီၤပှၤလၢဝ့ၢ်တကပၤလီၤ တဲဝဲ. မ့မ့ၢ်ပှၤဒ်သိးပဒူပသဝီဒု ပှၤတဘၣ်သးဘၣ်တဲ. တၢ်ပဒူပသဝီသနာ်က့ ပှၤတၢ်အိၣ်ပှၤတၢ်တအိၣ်ဘၣ်အိၣ်လီၤ. သနာ်က့တခီဒုဒီး အမိၢ်အပၢ်တကျါန့ၣ်ဒု ကွၢ်ဝဲဒၣ်လၢပှၤတၢ်အိၣ်တၢ်ယၢၤလီၤ. ဒီးဖဲလီၤဒုဒီး မ့မ့ၢ်လၢ ပှၤတၢ်ပိာ်ခွါအိၣ်တဂၤယ့ၣ်နီၤ, တၢ်ပိာ်ခွါတဂၤန့ၣ် ခီဒုဘၣ်ဒီးတဲဆံးဒၣ်ဆူၣ်ယ့ၣ်. အဝဲတဲအၢ တဲဒၣ် ဘၣ်သးဒၣ်ဝဲ တဲဝဲ. ဘၣ်မနုၤအဃိလဲၣ်န့ၣ် တဲခီဖျိလၢပတၢ်တအိၣ်တယၢၤဘၣ်သၢ တဲဝဲ. သနာ်က့ဒီးအဖိမုၣ်ဒု အတၢ်ပာ်သးဂ့ၤလီၤ. မ့မ့ၢ်လၢအမိၢ်အပၢ်တခီဒုဒီး တုၤမ့ၢ်လၢအဖိမုၣ်န့ၣ်ဒုဒီး အတၢ်ဟဲအိၣ်လီၤလီၤဒီး အဝဲသ့ၣ်ကဲဒိၣ်ကဲထီထီၣ်အဃိန့ၣ်ဒီး တကျ့ၣ်ဘူးဘၣ် တကနၣ်ဃုာ်ပှၤဘၣ် တဲဝဲ, တကနၣ်ဃုာ်ဘၣ်ဆိ တဲဝဲ. ပှၤဖဲလီၤဒုဒီး ပှၤတဲဆါအီၤတနီၤနီၤ, ပှၤတဲဂ့ၤအီၤတနီၤယ့ၣ်လီၤနၤ. သနာ်က့တခီဒီး မ့မ့ၢ်လၢနီၣ်တယီဝါဖီတခီဒုဒီး အဝဲဒုတကျၢၤတကျါနီတမံၤမံၤဧါ. ဘၣ်မနုၤအဃိလဲၣ် ခီဖျိလၢအမိၢ်အပၢ်မ့ၢ်ဘၣ်သးဒီး အဝဲအဲၣ်ဝဲယ့ၣ်လီၤမၢ်နီၤ. ဒီးဖဲလီၤဒုဒီး မ့မ့ၢ်လၢနီၣ်တယီဝါဖီအမိၢ်အပၢ်တခီဒုဒီး အတၢ်န့ၣ်ဒု ဆံးဝဲဒၣ်ဒီး တုၤမ့ၢ်လၢအဖိမုၣ်သးနံၣ်မ့ၢ်အိၣ်ဝဲဒၣ် 20, 22, 23 လီၤဒုဒီး ကဖျီဝဲဒၣ်အဖိမုၣ်န့ၣ်သုနီၤ. ဒီးဖဲန့ၣ်အဆၢကတီၢ်လီၤဒုဒီး တၢ်တဲဒၣ်ပိၢ်န့ၣ်လၢအဝဲတိာ်ပာ်ဝဲအသိးန့ၣ်သုနီၤ, တိာ်ပာ်ဝဲမုၢ်လၢ်ပာ်ဝဲအသိးန့ၣ်ဒီး ကဖျီဖိမုၣ်အဆၢကတီၢ်န့ၣ်နီၤ. တုၤမ့ၢ်လၢကဖျီဖိမုၣ်ဆၢကတီၢ်သ့ဘၣ်ဝဲဒၣ်မုၢ်နံၤမုၢ်သီအဖိမုၣ်နံၣ်လါဝံၤလီၤဒု ဖဲလီၤဒုဒီး လၢတဆိကမိၣ်တီၢ်ပူၤန့ၣ်ဒုဒီး အမိၢ်တဂၤန့ၣ်ဒု မံဝဲဒၣ်လၢမုၢ်နၤခီန့ၣ်နီၤ. မံဝဲဒၣ်လၢမုၢ်နၤခီလီၤဒုဒီး အဝဲမံမီၢ်ဝဲဒၣ်လၢဖုသးပှၢ်ဟဲဝဲဒၣ်လၢအအိၣ်တဂၤ, ဖုသးပှၢ်ဟဲလၢအအိၣ်တဂၤန့ၣ်ဒီး ဖဲလီၤဒုဒီး ဖုသးပှၢ်န့ၣ်ဒု အတၢ်ဟဲတဲအီၤနီၤ, အတၢ်ဟဲတဲအီၤ ဖုလံၤမုၣ်ဧၢ, အံၤဒုဒီး ဖုလံၤမုၣ်လၢဟဲအိၣ်လီၤနၤတဂၤအံၤဒုဒီး ဘၣ်မနုၤအဃိနကဘၣ်ဒုးဖျီဝဲ နဘၣ်ဒုးခါဝဲလဲၣ်. နဒုးဖျီဖိဝဲတန့ၢ်ဘၣ် အဝဲန့ၣ် ဘၣ်မနုၤအဃိနဒုးဖျီဖိဝဲတန့ၢ်ဘၣ်လဲၣ်န့ၣ် အနံၣ်အသီအလါမ့ၢ်ဘၣ်လီၤန့ၣ်ဒုဒီး အဝဲကဘၣ်ဟဲက့ၤလီၤ. ကဘၣ်ဟဲက့ၤခိးက့ၤဝဲအထူကတံၤစ့ကတံၤဝဲဖဲ တၢ်လူၢ်တလူၢ်န့ၣ်လီၤ. အဝဲဒုဒီး အဝဲမ့ၢ်ဝဲဒၣ် ပှၤတဂၤလၢအဝဲကဲဒၣ်ဂိၤတစီၤမုၣ်လီၤနီၤ. ဒီးဖဲလီၤဒုဒီး မ့မ့ၢ်လၢ နီၣ်တယီဝါဖီမိၢ်တခီဒုဒီး လၢတၢ်မံမီၢ်ဝဲန့ၣ် အဝဲတဲဝဲဒၣ်န့ၣ် အတဲဒၣ်ဖုဧၢ တဲဝဲဒီး ပဒုးက့ၤအီၤသ့ဝဲလဲၣ် တဲဝဲ, ပဖိဒီးအိၣ်တဂၤလီၤဒီး အတဲဒၣ်တန့ၢ်ဘၣ် တဲဝဲ, နဒုးက့ၤတသ့ဘၣ်သနာ်က့ နကဘၣ်ဒုးက့ၤအီၤလီၤ တဲဝဲ. ဘၣ်မနုၤအဃိလဲၣ်န့ၣ် လၢခီၣ်ထံးခီၣ်ဘိဂၤန့ၣ်ဒုဒီး နဟဲဃ့န့ၢ်အဃိန့ၣ်ဒုဒီး ဖုကွၢ်နၤဒီးဖုသးကညီၤဘၣ်နၤအဃိန့ၣ်ဒုဒီး ခဲအံၤဒုဒီး အဝဲဒီပုၢ်ဝဲၢ်ဒီးအိၣ်ဝဲဒၣ်ခံဂၤနီၤ. မ့မ့ၢ်လၢအနီတဂၤန့ၣ်ဒုဒီး အဝဲလဲၤဘၣ်လၢပှၤသုးခိၣ်ဖိကျါဝံၤလံ. မ့မ့ၢ်လၢအပုၢ်တဂၤဒု တလဲၤဘၣ်နီတဘျီဘျီဒံးဘၣ်အဃိန့ၣ်ဒီး ဖုဟ့ၣ်လီၤဝဲဒၣ်နၤလီၤ. အဃိန့ၣ်ဒုဒီး မုၢ်နံၤမုၢ်သီလၢအဝဲမ့ၢ်ဘၣ်လီၤဒုဒီး ဖုဒုကလဲၤကိးက့ၤအီၤလီၤ. နဒုဖျီဖိဝၤတန့ၢ်ဘၣ်နီၤ. ဒီးဖိမ့ၢ်အိၣ်ထဲတဂၤဒုဒီး အဝဲဒု ကိးတ့ၢ်အီၤသနာ်က့ နကိးတန့ၢ်လီၤယ့ၢ်ဘၣ်. ဒီးဖဲလီၤဒုဒီး မ့မ့ၢ်လၢ နီၢ်တယီဝါဖီမိၢ်တခီဒုဒီး ဆိကမိၣ်ဝဲဒၣ်တၢ်မံမီၢ်န့ၣ်ချုး တကံတၢ်တဲအပိၢ်န့ၣ်ဒု, ဒီးဖဲလီၤဒုဆိကမိၣ်ဝဲ အဖိတဂၤဒုဒီး အတၢ်မ့ၢ်သံသဒၣ်ဒု အဝဲဒီမိၢ်ဝၤခံဂၤဒု အိၣ်တ့ၢ်ဒီးကအိၣ်ကပျုၢ်ထီၣ်က့ၤလီၤအသးနီၤ. ဒီးဖဲလီၤဒုဒီး အဝဲဃ့ကညးဝဲဒၣ်ဖုသးပှၢ်န့ၣ်, တဲဒၣ်ဖုတဲ ဝံသးစူၤတဲ သးဖိမုၣ်ဒုဒီး နမ့ၢ်တဲသးလၢဖျီတဂ့ၤဒု သးတဖျီဘၣ်တဲဝဲ, သနာ်က့တခီဒုဒီး က့ၤကိးက့ၤသးတၢ်တဂ့ၤမးနီၤ. အဝဲလၢတၢ်မံမီၢ်န့ၣ် အဝဲဆိကမိၣ်ဝဲဒ်န့ၣ်ချုးလီၤ. သနာ်က့တခီဒုဒီး အိၣ်တရံးဖိလီၤဒုဒီး အဝဲတဲထီၣ်ဝဲဒၣ်ဖုသးပှၢ်တဂၤန့ၣ်နီၤ, တဲဒၣ်ဖုဧၢတဲဝဲ, ဒီးသးဖိမုၣ်တဂၤဒုဒီး တက့ၤဘၣ်တသ့ဧါတဲဝဲ. ပှၤဖဲလီၤဒုဒီး ဖုသးပှၢ်န့ၣ်ဒု အတၢ်တဲထီၣ်ဝဲယ့ၢ်လီၤနၤ, က့ၤဘၣ်ဒုတသ့ဘၣ်, ဘၣ်မနုၤအဃိလဲၣ် တၢ်လၢနဖိမုၣ်တဂၤန့ၣ် အဝဲကဲဒၣ်ဂိၤတစီၤမုၣ်လီၤ. အဃိန့ၣ်ဒုဒီး အဝဲဟဲအိၣ်ဝဲဒၣ်လၢပှၤသုးခိၣ်ဖိကျါလၢကဘၣ်န့ၢ်ဝဲဖဲတကၠိၢ်တလီၢ်လီၤ. ဟဲအိၣ်ဝဲ လီၤစူၤလီၤထီၣ်ထီၣ်ဖိနိလံၤ သူၣ်ပှၢ်သးပှၢ်ဒၣ်လဲာ်န့ၣ်ဒုဒီး အိၣ်ဝဲတသ့ဘၣ်. အဝဲကဘၣ်က့ၤခိးဒီးအထူကတံၤစ့ကတံၤဒီး တၢ်လူၢ်ဖးဒိၣ်တလူၢ်န့ၣ်ဒၣ်. အဃိန့ၣ်ခဲခါဒုဒီး အဝဲအနီဒီးအိၣ်ခိးတဂၤလီၤ. အဝဲဒီပုၢ်ဝဲၢ်ခံဂၤန့ၣ်ဒုဒီး အဝဲကဘၣ်အိၣ်ခိးအထူကတံၤစ့ကတံၤဖဲတၢ်လီၢ်ဝဲန့ၣ်အဃိန့ၣ်ဒုဒီး အဝဲဒုမ့ၢ်ဟးတဂၤဒီးကဘၣ်အိၣ်ခိးဝဲတဂၤ, ဟးဝဲဒၣ်ခံဂၤလၢာ်န့ၣ် ဟးဝဲတသ့ဘၣ်နီၤ. ပှၤဖဲလီၤဒုဒီး ဖုသးပှၢ်န့ၣ်ဒုဒီး တၢ်စံးပၠးဝဲနီၢ်တယီဝါဖီမိၢ်ဝံၤဒီး နီၢ်တယီဝါဖီမိၢ်တခီဒုဒီး လၢတၢ်မံမီၢ်န့ၣ် ဖုသ့ၣ်နီၣ်ထီၣ်ဝဲသးလီၤဒုဒီး အဝဲဖုးသံပျီၢ်သံဝဲန့ၣ်နီၤ. ဖုးသံပျီၢ်သံတဘျီဒုဒီး ဖဲလီၤဒုဒီး အဝဲဒု တုၤမ့ၢ်လၢမုၢ်ဝါလီၤဒုဒီး အဝဲတဲဒၣ်အဝၤန့ၣ်နၤတဘျီဒု တဲဒၣ်ဖုပှၢ်ဧၢ တဲဝဲ အံၤဒုဒီးသးကတဲနၤတၢ်တမံၤနီၤ. ပှၤဖဲလီၤဒုဒီး အဝၤတခီဒီးအတၢ်တဲအီၤယလီၤ. ဒီးမုၢ်ပှၢ်နကတဲမနုၤဒုလဲၣ်နၤ, တဲတခီ တဘၣ်နီတမံၤမံၤဘၣ်. တဘျီဒုဒီး ဖဲလီၤဒုဒီး အဝဲဒုလၢအဖိမုၣ်တနၢ်ဟူဆၢကတီၢ်န့ၣ်သုနီၤ အဝဲတဲဝဲဒၣ် အဝၤန့ၣ် တဲဒၣ်ဖုပှၢ်ဧၢ တဲ မ့ၢ်ပကဘၣ်မၤဒ်လဲၣ် တဲဝဲ, ဒီးပဖိမုၣ်တဂၤဒုဒီး တမ့ၢ်ပှၤမုၢ်ဆ့ၣ်မုၢ်ဂီၤက့ဘၣ် တဲ, ဘၣ်မနုၤအဃိလဲၣ်န့ၣ် တဲနနီၣ်ဘၣ်ဒံးဧါ တဲ လၢညါခါန့ၣ်ဒီး သးလဲၤဃ့န့ၢ်အီၤလၢ ဒ်သိးသ့ၣ်ထူၣ်ကစၢ်အိၣ်န့ၣ်သုနီၤ. ဒီးဖဲလီၤဒုဒီး ခဲခါဒုဒီး သးမံမီၢ်ဝဲဒၣ် သ့ၣ်ထူၣ်ကစၢ်ဖုသးပှၢ်န့ၣ်ဒုဒီး အတၢ်ဟဲတဲသးနီၤ, ဟဲတဲသးလၢ သးဖိမုၣ်ဒုဒီး အဝဲဒု မုၢ်နံၤမုၢ်သီလၢအဝဲမ့ၢ်ဘၣ်က့ၤလီၤဒုဒီး ကဘၣ်က့ၤလီၤ. ဒီးအဝဲဒၣ်မ့ၢ်ဝဲဒၣ်ဂိၤတစီၤမုၣ်လီၤ. လီၤဒုဒီး ဖဲလီၤဒုဒီး မ့မ့ၢ်လၢအဝၤတခီဒီး အတၢ်တဲဝဲန့ၣ် မုၢ်ပှၢ်နမံဆူၣ်န့ၣ် နမံမီၢ်ဘၣ်တၢ်လီၤတဲ, နတလိၣ်ဆိကမိၣ်ဆိကမးတၢ်နီတမံၤမံၤဧါ, တမ့ၢ်တၢ်နီတမံၤမံၤဧါ, တဲဒၣ်တမ့ၢ်ဘၣ် တဲဒၣ်, တၢ်လၢဖုသးပှၢ်တဂၤန့ၣ်ဒုဒီး တၢ်အိၣ်မူတစိၤဒီး ယတမံမီၢ်နီတဘျီဘျီဘၣ်. သနာ်က့တခီဒီး တုၤမ့ၢ်လၢယလဲၤဃ့န့ၢ်ယဖိဝံၤလီၢ်ခံန့ၣ်ဒုဒီး ယမံမီၢ်ဖုသးပှၢ်တဂၤခံဘျီလံတဲဝဲ. ဒီးခဲအံၤဒုဒီး တုၤမ့ၢ်လၢယမံမီၢ်ဘၣ်အလီၢ်ခံကတၢၢ်တဘျီဒုဒီး အဝဲဒုလီၤပျံၤလီၤဖုးဒိၣ်မးလီၤ. ဘၣ်မနုၤအဃိလီၤပျံၤလီၤဖုးလဲၣ်န့ၣ် ခီဖျိလၢအဝဲကက့ၤကိးက့ၤန့ၢ်ပဖိမုၣ်အဃိန့ၣ် တဲပဖိမုၣ်ဒုဒီး အဝဲဟဲတဲသးလၢ မ့ၢ်ဒၣ်ဂိၤတစီၤလၢအဝဲကဘၣ်ခိးဝဲထူဖိလွဲဖိဖဲတၢ်လူၢ်န့ၣ်တဲဝဲ. ဒီးအဝဲန့ၣ်ဒုဒီး ဒီပုၢ်ဝဲၢ်ဝဲဒၣ်ခံဂၤ, ဒီပုၢ်ဝဲၢ်ခံဂၤန့ၣ်ဒု အဝဲမုၣ်န့ၣ်ဒု ဟဲဝဲဒၣ်လၢပှၤသုးခိၣ်ဖိပှၤကညီဖိကျါဝံၤလံတဲဝဲ. အံၤဒုဒီးအိၣ်တ့ၢ်ဂ့ၤဒၣ်အကစၢ်တဂၤလီၤ. ဒီးအကစၢ်တဂၤဟဲဝံၤလံ, အဟဲမ့ၢ်ဝံၤလီၤဒုဒီး ဖဲလီၤဒုဒီး အဝဲသ့ၣ်န့ၣ်ဒုကဘၣ်က့ၤခိးက့ၤအထူလွဲယလီၤနီၤ. ဘျီဒုဒီး ဖဲလီၤဒုဒီး မ့မ့ၢ်လၢအဝၤတခီဒု အတၢ်ဒုတနာ်အီၤယဘၣ်နၤဧၢ. ဒ်သိးအဝၤတနာ်အီၤဘၣ်လီၤဒုဒီး အဝၤတဲကြီတဲကျါန့ၣ်, အဝၤတဲအါမုၢ်ပှၢ်, တၢ်ခါန့ၣ်လၢနသးတၢ်ဆိကမိၣ်လီၤတဲဝဲ, နတလိၣ်ဆိကမိၣ်ဆိကမးတၢ်နီတမံၤမံၤဘၣ်. ဒီးပတၢ်မၤအိၣ်ဒီးပကမၤ, ပတၢ်လဲၤအိၣ်ဒီးပကလဲၤဒၣ်ဝဲ. ပှၢ်ဖဲလီၤဒုဒီး မ့မ့ၢ်အမါတခီဒီး အဝဲသးတမုာ်ယဘၣ်နီၤ. သးတမုာ်ဘၣ်လီၤဒုဒီး အဝဲတဲလီၤဝဲဒၣ်အဝၤန့ၣ် တဲဒၣ်ဖုပှၢ်တဲဝဲ, အံၤဒုဒီးသးတဲနၤတခါဒုဒီး တမ့ၢ်တၢ်လိာ်ကွဲဘၣ်တဲဝဲ, သးတဲတၢ်တခါဒုဒီး ကဲဒၣ်တၢ်တပှၢ်တၢၢ်လီၤ. အဃိန့ၣ် နဆိကမိၣ်ထံဆိကမိၣ်ဆးတဲဝဲ, အဃိန့ၣ်ဒု သးဝဲဒၣ်ဒု သးဆိကမိၣ်ထံဆိကမိၣ်ဆးဝံၤလံနီၤ. ဘၣ်မနုၤအဃိသးဆိကမိၣ်ထံဆိကမိၣ်ဆးဝံၤလဲၣ်န့ၣ် သးဖိမုၣ်ဒု သးတအဲၣ်ဒုးဖျီဝၤဘၣ်တဘျီဒုး, ဒီးဖဲလီၤဒုးဒီး မ့မ့ၢ်လၢဝၤတခီဒီး အဝဲတဲဝဲဒၣ် အမါန့ၣ် အါတဲဒၣ်, ပတဲပာ်လီၤသးလီၤပှၤ တၢ်ပိာ်ခွါတဂၤ နမိၢ်ပၢ်ဝံၤန့ၣ်ဒီးတဲဒိၣ် မုၢ်ပှၢ်တဲ ပတဖျီဘၣ်လီၤဒုး ပပာ်မဲာ်ပာ်နါဘၣ်ဝဲလဲၣ်နၤ. အါတဲဒၣ် တလိၣ်ဘၣ် တဲဒၣ်ဖုပှၢ်တဲ, ပပာ်မဲာ်ပာ်နါတဘၣ်ဘၣ်ခါန့ၣ် အရ့တဒိၣ်ဘၣ်တဲဝဲ, အရ့ဒိၣ်လၢပဖိမုၣ်တၢ်အိၣ်မူခါဆူညါန့ၣ် ကအိၣ်လီၤပှၤပှဲၤနံၤပှဲၤသီလဲၣ်န့ၣ်ဒီး ပတယာ်တၢ်ခိတၢ်ခံတသ့ၣ်ညါလီၤဘၣ်တဲဝဲ. ပှၢ်မ့မ့ၢ်လၢအဝၤတခီဒီး အဝဲတဲဝဲဒၣ်လၢအမါန့ၣ် တဲကြီတဲကြီလီၤ. ဒီးဖဲလီၤဒုးဒီး အမါတခီဒုးဒီး အဝၤတဲအီၤဒ်ယံာ်ယံာ်လီၤဒီး ပှၢ်အဝၤတတဲဃုာ်လီၤညီဝဲယဘၣ်နၤ. အဝဲတဲဝဲတမံၤလၢ ဖုပှၢ်နနာ်အီၣ်ယၤမ့ၢ်သ့ဒီးနၤ နၤမ့ၢ်တသ့ဘၣ်န့ၣ် ဝံၤလီၤတဲတဘၣ်နီတမံၤမံၤဧါ. သနာ်က့ဒုးဒီး မုၢ်အိၣ်ဝဲတနံၤဒီး နကသ့ၣ်ညါဘၣ်လီၤနီၤ. ဒီးဖဲလီၤဒုးဒီး တၢ်န့ၣ်ဒုး အိၣ်ဒီးဝဲဒၣ်ယံာ်ဒီးယံာ်လီၤဒုးဒီး ဖဲလီၤဒုးဒီး မ့မ့ၢ်လၢနီၢ်တယီဝါဖီတခီဒုးဒီး အဝဲဒုးတၢ်တဘျီန့ၣ်ဒီး အဆိက့ထီၣ်ဒီးဃဲလီၤနၤဧၢ. အဝဲဆိက့ထီၣ်လိၤကိၢ်ကဟဲလံနီၤ. သနာ်က့ဖဲန့ၣ်ဆၢကတီၢ်ဒုးဒီး အဝဲဒုးမုၣ်ကနီၤလံနီၤ. ဒီးတုၤမ့ၢ်အဝဲလိၤကိၢ်သွါထီၣ်ကဟဲလီၤဒီး ဖဲလီၤဒုးဒီး အဝဲဒုး တဲဝဲဒၣ်အမိၢ်န့ၣ် တဲဒၣ်မိၢ် တဲဝဲဒၣ်, ပှၢ်တဲသးလိၤကိၢ်သွါခါ သးမၤဘၣ်ပ့ၢ်လီၤလဲၣ် တဲဝဲ. ဒီးဖဲလီၤဒုးဒီး ဒ်သိးလိၤကိၢ်သွါဒိၣ်တလၢလီၤဒုးဒီး ဒ်သိးအဝဲတဲတမှံဒၣ်လံနီၤ. ပှၢ်အဝဲတဲတမှံဒၣ်န့ၣ်ဒုးဒီး တမ့ၢ်တဲတမှံ လၢအဝဲအိၣ်တကပၤတမ့ၢ်ဘၣ်. အဝဲတဲတမှံဒၣ်တခါန့ၣ်ဒုးဒီး တဲဝဲဒၣ်လၢပျုၤပူၤတကပၤလဲၣ်လဲၣ်နီၤ. အဝဲတဲဒၣ်ဒ်သိးပှၤအနီၢ်ဟဲကိးက့ၤအနီၢ်မၢက့ၤခိးက့ၤထူက့ၤခိးက့ၤလွဲန့ၣ်, ပှၢ်ဖဲလီၤဒုးဒီး အမိၢ်ဒုးဒီးအပၢ်န့ၣ်ဒုးဒီး ကနၣ်ဝဲဒုး တၢ်ဒုးဒီးအဖိတဂၤဒုး မ့ၢ်ဂိၤတစီၤမုၢ်နီၢ်ကီၢ်လီၤမုၢ်နီၤ. ဒီးဖဲလီၤဒုးဒီး မ့မ့ၢ်လၢအမိၢ်ပၢ်ခံဂၤန့ၣ်ဒုးသ့ၣ်ညါလံတဘျီဒုး အမိၢ်ပၢ်ခံဂၤန့ၣ်သ့ၣ်ညါလီၤဒုးဒီး ဖဲလီၤဒုးဒီး မ့မ့ၢ်တုၤလၢနီၢ်တယီဝါဖီန့ၣ်ဒုးဒီး ပှၤဒုးအီၣ်ကသံၣ်ယံာ်ယံာ်လီၤဒီး အတၢ်န့ၣ်ကိးညါညါယံာ်လီၤတၢ်တဘျီန့ၣ်, တုၤမ့ၢ်လၢအဝဲဒၣ်ကိးညါလီၤဒုးဒီး ဖဲလီၤဒုးဒီး တုၤမ့ၢ်လၢအမိၢ်ပၢ်တခီဒီး အဝဲဒုး တဲလီၤက့ၤသးလံ တဲဒၣ်အံၤဒုးဒီး ဖုပှၢ်ဧၢ တဲ, ဒ်သိးတဲလီၤသးန့ၣ် တဲဝဲ တၢ်လၢပဘၣ်သးန့ၣ် ပဖိအဝၤန့ၣ်ဒုးဒီး ပတလိၣ်ဖျီလီၤဘၣ် တဲ, ပမ့ၢ်ဖျီဒုးဘၣ်သ့ၣ်ဒီး ပဖိဒုးကက့ၤကသဒၣ်ပှၤလီၤ. ပှၢ်ဖဲလီၤဒုးဒီး မ့မ့ၢ်လၢ အဝၤတခီဒုးဒီး အဝဲဒုးဆိကမိၣ်တၢ်ဒီးကိးထီၣ်လံတဘျီဒီး တၢ်လဲၤတဲပာ်ဝဲဒၣ်တၢ်ပိာ်ခွါတဂၤန့ၣ် အမိၢ်အပၢ်ဒီးဝံၤလၢာ်ကၠီကလံနၤ. ဒီးအိၣ်တီၢ်ဂ့ၤလၢအဝဲသ့ၣ်သ့ၣ်နံၤဖးလဲဂ့ၤလီၤဒုးဒီး ဖဲလီၤဒုးအဖိမုၣ်န့ၣ် မ့ၢ်ပှဲၤထီၣ် 20, 23 လီၤဒုးကဖျီဝဲကလီၤနၤ. သနာ်က့တခီဒုးဒီး တုၤမ့ၢ်လၢတချုးဖျီလီၤဒုးဒီး တၢ်ကဲထီၣ်သးယဲလီၤဒုးဒီး အမိၢ်ပၢ်သ့ၣ်ညါလီၤဒုး ဖဲလီၤဒုးဒီး မ့မ့ၢ်လၢအပၢ်တခီန့ၣ်ဒုးဒီး အဝဲလဲၤဝဲဒၣ်လၢတၢ်ပိာ်ခွါတဂၤန့ၣ်အမိၢ်န့ၣ် လၢတၢ်ပိာ်ခွါတဂၤန့ၣ်အမိၢ်ဘျီဒုးဒီး အဝဲလဲၤကိးဝဲဒၣ် ဝ့ၢ်ဒိၣ်မုၢ်ဘှါ, ဝ့ၢ်ဒိၣ်မုၢ်ဘှါ, ပှၢ်ဖဲလီၤဒုးဒီး ဒိၣ်မုၢ်ဘှါန့ၣ်ဒုးဒီး ကွၢ်လီၤဒၣ်လၢ ဟံၣ်ဖးဒိၣ်ပူၤလီၤဒုး ယဲလီၤပျဲလီၤတဘျုးတမီၢ်ညါညါနၤ. လီၤဒုးဒီး ဖဲလီၤပှၤဟဲကိးလီၤဒုးဒီး ထံၣ်ဝဲဒၣ်လၢဒိၣ်ဖုဘှါလီၤဒုး အဝဲကိးထီၣ်ဝဲဒၣ်မုၢ်မး ဒိၣ်ဖုဘှါ တဲဝဲဟဲထီၣ်လၢအံၤသုနၤ. ဒီးဖဲလီၤဒုးဒီး ဒိၣ်ဖုဘှါသနာ်က့လဲၤထီၣ်ဝဲဒၣ်န့ၣ် လဲၤထီၣ်ဘျီဒုးဒီး ဖဲလီၤဒုးဒီး အဝဲသ့ၣ်ခံဂၤသၢဂၤန့ၣ်ဒုး တဲအိၣ်သကိးဝဲဒၣ်န့ၣ်နၤ. ဒီးဒိၣ်လၢန့ၣ် တဲအိၣ်သကိးတၢ်ဘျီဒုး ဖဲလီၤဒုးဒီး မ့မ့ၢ်လၢနီၢ်တယီဝါဖီအပၢ်တခီဒုးဒီး အဝဲတဲဝဲဒၣ် တၢ်ပိာ်ခွါတဂၤန့ၣ် အမိၢ်ပၢ်န့ၣ် တဲဒၣ်ဒိၣ်မုၢ်ဘှါဧၢ ဒိၣ်ဖုဘှါဧၢ တဲဝံသးစူၤ တဲခဲခါဒုးဒီး တၢ်ဟဲန့ၣ်ဒုးဒီး ဒ်တၢ်ကဟဲတဲစ့တဲလ့က့ၤတၢ်လီၤ. ဒီးဖဲလီၤဒုးဒီး မ့မ့ၢ်လၢတၢ်ပိာ်ခွါတဂၤန့ၣ် အမိၢ်ပၢ်တခီဒီး အဝဲဆိကမိၣ် ဟဲတဲစ့တဲလ့တၢ်မနုၤလဲၣ်. ဘၣ်မနုၤအဃိလဲၣ်န့ၣ် တၢ်ဒ်သိး သ့ၣ်ဝဲမုၢ်နံၤမုၢ်သီမ့ၢ်ပှဲၤလီၤဒီး ကဖျီဝဲဒၣ်အဖိမုၣ်ဖိခွါန့ၣ်သုနီၤ. တဘျီဒုးဒီး အဝဲသံကွၢ်ဒီးဒိၣ်ဖုဘှါတဲ နကဟဲတဲစ့တဲလ့မနုၤဒုးလဲၣ် နတဲကွၢ်တထံၣ်မးနီၤ. ဒီးဖဲလီၤဒီး နီၢ်တယီဝါဖီအပၢ်န့ၣ်ခီဒုးဒီး အဝဲတဲဝဲဒၣ်န့ၣ် တဲဒၣ် ဒိၣ်မုၢ်ဘှါဒိၣ်ဖုဘှါသ့ၣ်ဧၢ တဲဝံသးစူၤလီၤ တဲသးဖိမုၣ်ဒီး တၢ်တဖျီလီၤဘၣ်နီၤ. ဒီးဖဲလီၤဒုးဒီး မ့မ့ၢ်ဝဲဒီမိၢ်ဝၤခံဂၤန့ၣ်တခီဒီး အဝဲဒုး ဖုးဘၣ်သးယလီၤနၤ. တဘျီဒီး အဝဲတဲဝဲဒၣ်န့ၣ် တဲဒၣ်ဒီးဘၣ်လဲၣ်ဒိၣ်တဲဝဲ ဒီးလၢညါခါဒီး နတဲနအၢၣ်လီၤပှၤဝံၤလံဒီး တဲခဲခါဒုးဒီး နတဘၣ်သူၣ်ဘၣ်သးဘၣ်ဖဲလဲၣ်တကွဲးလဲၣ်နၤ. ဒီးဖဲလီၤဒီး နီၢ်တယီဝါဖီတခီဒုးဒီး အပၢ်တခီဒုးဒီး အဝဲတဲဝဲဒၣ်န့ၣ်ဧါ တဲဒၣ် ဒိၣ်မုၢ်ဘှါဒိၣ်ဖုဘှါဧၢ သးတဘၣ်သူၣ်ဘၣ်သးဘၣ်တမ့ၢ်ဘၣ် သးဘၣ်သူၣ်ဘၣ်သးကၠီကဒီးလီၤ. သနာ်က့တခီဒီး သးတၢ်ဂ့ၢ်ကီအိၣ်တမံၤဒီး သးမ့ၢ်တဲဒီးသုတနာ်အီၣ်သးဘၣ်သ့ၣ်သ့ၣ်လီၤမးနီၤ. ပှၢ်ဖဲလီၤဒုးဒီး မ့မ့ၢ်တၢ်ပိာ်ခွါမိၢ်ပၢ်ခံဂၤန့ၣ်တခီဒီး အဝဲဒုး ဒ်သိး တၢ်ဖိဘှၢ်တဂၤန့ၣ်တဲအသိးန့ၣ်နီၤ, တၢ်အဝဲတနာ်အီၤကြီယဘၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ်နီၢ်တယီဝါဖီအပၢ်န့ၣ် တဲဒၣ်ဒီးယကလဲၣ် တဲဒၣ်ဒိၣ်တဲ ခီၣ်ထံးခီၣ်ဘိခါဒီးနဘၣ်သးဒီးခဲခါဒီး နတဘၣ်သးဘၣ်ဒီးလဲၤသးချ့ကဒံယကလဲၣ်နၤ တဲဝဲ, နတၢ်အံၤတဲမ့ၢ်စ့တကဲးနၤ. ဒီးဖဲလီၤဒီးနီၢ်တယီဝါဖီအပၢ်တခီဒီး အတၢ်စံးပၠးန့ၢ်အီၤန့ၣ်, အတၢ်တဲဝဲအီၤန့ၣ်နီၤ, ဒိၣ်မုၢ်ဘှၢ်ဒိၣ်ဖုဘှၢ်ဧၢ ဝံသးစူၤနီၤ, ခီဖျိသးတဘၣ်သးဘၣ်တမ့ၢ်ဘၣ်သးဘၣ်သးလီၤ. ခီဖျိသးဖိမုၣ်ဒု အဝဲဒုမ့ၢ်ဝဲဒၣ်ဂိၤတစီၤမုၣ်လီၤ တဲဝဲ. အဃိန့ၣ်ဒုဒီး အဝဲဒုမ့ၢ်ဟံးဝၤဖိထီၣ်ဖိတဂၤလီၤဒုဒီး အဝဲဒုကဘၣ်က့ၤလီၤ. အဃိန့ၣ်ဒုဒီး မ့ၢ်သ့န့ၣ်ဒုဒီး သးတအဲၣ်ဒိးဒုးဟံးအီၤဝၤလီၤဘၣ်နီၤ. ဒီးတကးဒံးဘၣ်န့ၣ်ဒုဒီး တၢ်ဆၢကတီၢ်မ့ၢ်ဘၣ်လၢအဂီၢ်လီၤဒုဒီး လၢန့ၣ်ဒုပှၤကဟဲကိးက့ၤအီၤလီၤ. ဒီးဖဲလီၤဒုဒီး မ့မ့ၢ်လၢ တၢ်ပိာ်ခွါအမိၢ်အပၢ်ခံဂၤန့ၣ်တခီဒီး အဝဲတဲဒၣ် ဒိၣ်ဖုဘှၢ်ဒီး နဟးနာ်အီၣ်ကြီတၢ်ကကန့ၣ်တဂ့ၤတဲဝဲ, တဘၣ်တၢ်နီတမံၤမံၤဘၣ်. ပှၤဖဲလီၤဒုဒီး မ့မ့ၢ်လၢအဝဲဒု နီၢ်တယီဝါဖီတခီဒီး အဝဲတဲဝဲဒၣ်န့ၣ် သးတဟးနာ်အီၣ်ကြီတၢ်ဘၣ် တဲဒၣ်ဒိၣ်မုၢ်ဘှၢ်ဒိၣ်ဖုဘှၢ်တဲ ဒီးသပှၢ်ကတၢၢ်အဃိန့ၣ်ဒုဒီး သးဟဲတဲကျၢၤသုလီၤ တဲဝဲ. အဃိန့ၣ်ဒုဒီး သးဒီးသးသးတမုာ်ယဘၣ်, သုဝဲအီၤဒီးသုသးတမုာ်ယဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢတၢ်ပိာ်ခွါတဂၤန့ၣ်ဒု အဝဲလဲၤတၢ်ဟဲက့ၤဆၢကတီၢ်လီၤဒုဒီး အမိၢ်အပၢ်သ့ၣ် နီၢ်တယီဝါဖီပၢ်န့ၣ်ဒုဒီး ထံၣ်အသးလီၤတဲအိၣ်သကိးတၢ်ဖဲန့ၣ်တဘျီလီၤနီၤ. ဒီးမ့မ့ၢ်လၢတၢ်ပိာ်ခွါတဂၤန့ၣ်တခီဒီး အဝဲဒုတနာ်အီၣ်ဘၣ်လံာ်တက့ၢ်န့ၣ်နီၤ. တနာ်အီၣ်ဘၣ်လံာ်တက့ၢ်လီၤဒုဒီး အဝဲတဲဝဲဒၣ်န့ၣ် တဲဒၣ် ဖါတံၢ်ဧၢ တဲဝဲ ဒီးသးတနာ်အီၣ်ဘၣ်, သနာ်က့သးကဟံးဒ်သိးန့ၣ်လီၤ နဖိမုၣ်ဒု. ဘၣ်မနုၤအဃိလဲၣ်န့ၣ် တၢ်ခဲလၢာ်န့ၣ်ဒုတဲ ပနာ်အီၣ်တသ့ဘၣ်နီၤ. ဒီးဖဲလီၤဒု မ့မ့ၢ်နီၢ်တယီဝါဖီပၢ်တခီဒီး အဝဲတဲဝဲဒၣ်န့ၣ် တဲဒၣ် ဖိဒိၣ်ဝံသးစူၤလီၤ တဲဝဲ. ဒီးဖဲလီၤဒုဒီး မ့မ့ၢ်လၢဖိဒိၣ်တဂၤန့ၣ် သ့က့ၤဝံသးစူၤကဒါက့ၤဝဲအီၤန့ၣ် တၢ်ဝးလီၤကီးဖိမုၣ်ယဲၢ် ဖိမုၣ်အဒိတၢ်ဂ့ၤအဃိန့ၣ်ဒု ဒီးဖဲလီၤဒုဒီး အတၢ်န့ၣ်ဒု နီၢ်တယီဝါဖီပၢ်န့ၣ်ဒု ပှၤတဲက့ၤဝဲတသ့ တဲက့ၤဝဲတဘၣ်ယဘၣ်နီၤ. တဲဝဲတသ့ တဲဝဲတဘၣ်လီၤဒုဒီး ဖဲလီၤဒုဒီးလၢခံတဘျီဒု အတၢ်န့ၣ်ဒု အိၣ်ဝဲဒၣ်ကထီၣ်ဘးဖဲ 2 နံၣ်ဒီး 3 နံၣ်အဘၢၣ်စၢၤ ကအိၣ်ဝဲဖဲ နီၢ်တယီဝါဖီန့ၣ်ဒု အိၣ်ဝဲဒၣ် 22 နံၣ်န့ၣ်သုနီၤ. ဒီးဖဲလီၤဒုဒီး အတၢ်န့ၣ်ဒု အိၣ်ဝဲဒၣ် 22 နံၣ်လီၤဒုဒီး ဖဲလီၤတၢ်ပိာ်ခွါတဂၤန့ၣ်ဒု တၢ်အဲၣ်ဘၣ်နီၢ်ကီၢ်ကၢ်ယံလီၤဒီး အတၢ်အဲၣ်ဘၣ်နီၢ်ကီၢ်ကၢ်တဘျီဒုဒီး ဖဲလီၤဒုဒီး အဝဲဒု အတနာ်အီၣ်ဝဲဒၣ်ဘၣ်, နာ်အီၣ်တၢ်ဘၣ်လီၤဒုဒီး အဝဲဒု တဲဝဲဒၣ်အမိၢ်န့ၣ် တဲဒၣ်အမိၢ်ပၢ်ဧၢ တဲဝဲ အံၤဒုဒီးသးဝဲဒၣ်ဒီးသးကဟံးဝဲဒၣ် ခွါမုၣ်နီၢ်တယီဝါဖီဒ်သိးန့ၣ်လီၤ. ဒီးတကးဒံးဘၣ်န့ၣ်ဒု သးတနာ်အီၣ်တၢ်နီတမံၤမံၤဘၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲဒု ဟံးဝဲဒၣ်ဒ်သိးန့ၣ်န့ၣ်နီၤ, တၢ်ဝဲအမံၤပူၤဒ်သိး နီၢ်တယီဝါဖီမိၢ်ပၢ်သ့ၣ်တၢ်ဘၣ်သးအီၤယံဒီး ဒီးဖဲလီၤဒုဒီး အဝဲဟံးဝဲဒၣ်လီၤဒု ဟံးလီၤဒုဒီး တၢ်န့ၣ်ဒု အိၣ်ဒီးဝဲဒၣ်န့ၣ် အိၣ်ဒီးဝဲဒၣ်ယံာ်ဒီးယံာ်လီၤဒု မ့မ့ၢ်နီၢ်တယီဝါဖီမိၢ်ပၢ်တခီဒုဒီး သူၣ်ကိၢ်သးဂီၤ ဘၣ်ယိၣ်ဝဲဒၣ်လၢအဖိမုၣ်ဒီးတၢ်ကလီၤမၢ်ဒၣ်အီၤ ဖဲလဲၣ်တသီဖဲလဲၣ်တနံၤလဲၣ်န့ၣ်ဒု အဝဲဒု ထုကဖၣ်တၢ်ကိးမုၢ်နံၤကိးမုၢ်ဟါဒဲးယံာ်လီၤဒၣ်တဲအပိၢ်န့ၣ်ဒု အဝဲပျံၤတၢ်န့ၣ်သုနီၤ. ဒီးဖဲလီၤဒုဒီး တၢ်အိၣ်ဒီးဝဲဒၣ်ယံာ်ဒီးယံာ်ဘျီဒု ဖဲန့ၣ်ဘျီဒုဒီး တၢ်န့ၣ်ဒု တၢ်တဘျီန့ၣ်ဒု အဖိမုၣ်တဂၤဒီး ဒၢထီၣ်ဝဲဒၣ်န့ၣ် နီၢ်တယီဝါဖီန့ၣ်, နီၢ်တယီဝါဖီဒၢတဘျီဒု ပှၤဖဲလီၤဒု အမိၢ်အပၢ်ခံဂၤန့ၣ်ဒု အိၣ်တသ့အိၣ်တဘၣ်လီၤယံဘၣ်နီၤ. ဒီးအတၢ်န့ၣ်ဒု ယံာ်ယံာ်ယံာ်လီၤဒုဒီး အဝဲဒၢဝဲလၢအါဘျီဒု အဖိန့ၣ်အိၣ်ဒီးညီယံလီၤနီၤ. တုၤမ့ၢ်လၢအဖိအိၣ်လီၤဒုဒီး အတၢ်န့ၣ်အိၣ်ဒီးဝဲဒၣ်လၢပိာ်မုၣ်ဖိယံလီၤနီၤ. ဒီးမ့မ့ၢ်လၢနီၢ်တယီဝါဖီတခီဒုဒီး အတၢ်န့ၣ်ဒု တုၤမ့ၢ်လၢအဖိအိၣ်ဝံၤကထီၣ်ဘးဖဲ 1 နွံ 1 နွံဘျဲၣ်ဘျဲၣ်န့ၣ်သုနီၤ, သနာ်က့တခီဒု တဟးထီၣ်ဝဲဒၣ်လၢမ့ၢ်ထံအါအါန့ၣ်က့ဘၣ်, အိၣ်ဝဲလၢဖၣ်ကပူၤကခီၣ်ထံးက့လီၤနီၤ. ဒီးအိၣ်ဝဲဖၣ်ကပူၤခီၣ်ထံးသနာ်က့တခီဒုဒီး ဖဲလီၤဒုဒီး တုၤမ့ၢ်လၢအဖိအိၣ်ဝံၤထီၣ်ဘးဝဲ 1 နွံ 2 နွံလီၤဒု တၢ်တဲဒၣ်ပိၢ်န့ၣ်ဒုဒီး အဝဲန့ၣ်အလိၤကိၢ်သွးဝဲဒၣ်က့လီၤနီၤ. အလိၤကိၢ်သွးမးန့ၣ် ကိၢ်သွးလၢအတခုၣ်လၢၤဘၣ်န့ၣ်, ဒီးတုၤမ့ၢ်လၢအလိၤတခုၣ်အဘၣ်လီၤဒုဒီး ဖဲလီၤဒုဒီး အဝဲဒုစးထီၣ်တဲတမှံတၢ်န့ၣ်နီၤ. အဝဲဒုတဲတမှံတၢ်န့ၣ်ဒုဒီး အဝဲတဲဝဲဒၣ်လၢပျၢၤပူၤတကပၤလဲၣ်လဲၣ်လီၤ. အဝဲကိးဝဲဒၣ်နီၢ်ဧၢ တဲဝဲသးကက့ၤလီၤ တဲ တယံာ်တမီၢ်ဘၣ်ဒုဒီး သးကက့ၤအိၣ်လီၤနၤလီၤ, သးကက့ၤကွၢ်ဃာ်ထူက့သ့ၣ်တဖၣ်န့ၣ်လီၤနီၤ. ပှၤအဝဲတဲဒၣ်လၢပျၢၤပူၤလဲၣ်လဲၣ်ယံလီၤနၤဧၢ. မ့မ့ၢ်လၢအဝၤဒီး အမိၢ်အပၢ်တကျါန့ၣ် ခီဒုဒီး အဝဲဒုးကွၢ်လီၤဒၣ်အဖိမုၣ်န့ၣ် တဲတမှံဒၣ်လံမုၢ်နီၤ. ဒီးတကးဒံးဘၣ်န့ၣ်ဒုဒီး အလိၤအီၤဒီးတခုၣ်ဒီးယံဘၣ်နၤဧၢ. ဒီးဖဲလီၤဒုဒီး မ့မ့ၢ်လၢအဝဲတခီဒုဒီး အဝဲဒုးကွၢ်လီၤဒၣ်အမါန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်တကးဒံးဘၣ်န့ၣ် အဖိအီၤဒီးဆံးဒီးယံနၤ. ဒီးဖဲလီၤဒုဒီး ကထီၣ်ဘးလီၤအတၢ်န့ၣ် ဆိက့လိာ်ကိၢ်တပှၢ်တၢၢ် ကထီၣ်ဘးဖဲခံသီသၢသီန့ၣ်နီၤ. ခံသီသၢသီလီၤဒုဒီး ဖဲလီၤဒုဒီး အတၢ်န့ၣ်ဒု ဖဲလီၤဒုဒီး တၢ်အိၣ်ဖျဲၣ်ဒီးဖိဆံးဝဲလီၤဒုဒီး တၢ်န့ၣ်သွံၣ်အီၤဒီးထီၣ်ခိၣ်တနီၤယါသုနီၤ. ဒီးတၢ်ကိၢ်အီၤဒီးဒိၣ်ဘၣ်အဃိန့ၣ်ဒု အတၢ်န့ၣ်ဒုဒီး တယံာ်ဘၣ်လီၤဒုဒီး အတၢ်သံဝဲယံလီၤနၤ. တုၤမ့ၢ်လၢအတၢ်သံလီၤဒုဒီး ဖဲလီၤဒု အိၣ်လီၤတဲာ်ဝဲဒၣ်လီၤအဖိမုၣ်ဖိတဂၤန့ၣ်နီၤ. နီၢ်တယီဝါဖီသံလီၤဒု အဖိမုၣ်ဖိန့ၣ် အိၣ်လီၤတဲာ်က့ၤနီၤ. ဖိမုၣ်ဖိန့ၣ် အိၣ်လီၤတဲာ်က့ၤဒီး အိၣ်လီၤတဲာ်ဝဲတယံာ်အီၤယံဘၣ်နၤ. ကထီၣ်ဘးဖဲတနွံဒီး ဖဲလီၤဒု အဖိမုၣ်ဖိတဂၤန့ၣ်ဒီး တၢ်သံဒီးဝဲဒၣ်န့ၣ် မ့မ့ၢ်လၢအဝၤတဂၤန့ၣ်ဒုဒီး အဝဲဒုကုၢ်ထံက့ၤသးန့ၣ် အမိၢ်အပၢ်သ့ၣ်န့ၣ်ထံၣ်အီၤတကးဒံးဘၣ် အမံၤဘှၢ်သ့ၣ်တဖၣ်န့ၣ်ထံၣ်အီၤနီၤ. မ့မ့ၢ်လၢအမံၤဘှၢ်နီၢ်တယီဝါဖီမိၢ်ပၢ်ခံခီ ခံခီန့ၣ်ဒုဒီး အဝဲဒု တဲဝဲဒၣ်အမါန့ၣ် တဲဒၣ်ယတဲနၤလံမ့ၢ်ယါ တဲ တၢ်နမါန့ၣ် တဲ ဖိမ့ၢ်အိၣ်လီၤဒုန့ၣ် ပှၤကဟဲကိးက့ၤအီၤလီၤ တဲ တမ့ၢ်ပှၤကူပှၤကညီဘၣ် ကဲဒၣ်ဂိၤတစီၤလီၤ အဝဲကဘၣ်က့ၤခိးဝဲဒၣ်ထူဖိ လၢဖိယတဲနၤန့ၣ်တနာ်အီၤယၤဒီး ဒီးဖဲလီၤဒုဒီး ပှၤထံၣ်ဝဲဒၣ်အဝၤတဂၤန့ၣ်နီၤ ပှၤလူၤထံၣ်လူၤထံၣ်လီၤဒုဒီး တၢ်န့ၣ်တနီၤပျုၢ်လီၤယံဘၣ်နၤ ဘၣ်ဒီးထံၣ်က့ၤအသးကသ့ကယီကယီယံလီၤနၤ. ဒီးဖဲလီၤဒုဒီး တုၤမ့ၢ်လၢအဖိအီၤဒီးသံအမါဒီးသံလီၤဒုဒီး ဖဲလီၤဒုဒီး ဒ်သိးအဝဲတနီၣ်သးကိးထံၣ်တကိးထံၣ်အီၤယံဘၣ် သနာ်က့တခီဒီး အကစၢ်ကုၢ်ထံသးပှၤထံၣ်အီၤတနီၤယံလီၤနီၤ. ဒီးဖဲလီၤဒုဒီး အဝဲဒုတၢ်တဘျီန့ၣ်ဒုဒီး အဝဲလဲၤဝဲဒၣ်လၢ ဒ်သိးအမံၤဘှၢ်သ့ၣ်န့ၣ် ကိးကွဲးဒၣ်သ့ၣ်ဖးဒိၣ်န့ၣ်သုနီၤ. ဒီးဖဲလီၤဒုဒီး အဝဲလဲၤလီၤဒုဒီး အဝဲဒု တဲဝဲဒၣ်န့ၣ် တဲဒၣ် သ့ၣ်ကစၢ်ဝၣ်ကစၢ်ဧၢ တဲဝဲ ခီဖျိလၢသုဟဲဒုးအိၣ်ဝဲဒၣ်နီၢ်တယီဝါဖီလၢ ပှၤသူခိၣ်အကျါတကၠိၢ်တလီၢ်အဃိန့ၣ်ဒုဒီး လၢခံတဃၣ်လၢခံတဃၣ်န့ၣ် ဒ်သိးတကဲအီၤသးဒ်န့ၣ်လီၤတဂ့ၤန့ၣ်ဒု သးဟဲဃ့ဒၣ်လၢသ့ၣ်ကစၢ်ဝၣ်ကစၢ်အိၣ်လီၤနီၤ. ဒီးဖဲလီၤဒုဒီး တုၤမ့ၢ်ဝဲဒၣ်အလဲၤဘါလီၤဝဲဒၣ်သ့ၣ်ကစၢ်ဝၣ်ကစၢ်ဝံၤလီၤ လဲၤဃ့ဝဲဒၣ်ဒ်န့ၣ်ဝံၤလီၤဒုဒီး အဝဲကၢခံလီၤဒီးဟဲက့ၤဝဲဒၣ်န့ၣ် ဒီးဖဲလီၤဒုဒီး လၢတၢ်တနၤန့ၣ်အပူၤန့ၣ်ဒုဒီး ဖဲလီၤဒု အဝဲမံမီၢ်ဝဲဒၣ်အမါ နီၢ်တယီဝါဖီန့ၣ် မံမီၢ်ဝဲဒၣ်လၢအတၢ်ဟဲက့ၤဝဲဒၣ်လၢအအိၣ်န့ၣ်နၤဧၢ. အတၢ်ဟဲက့ၤလၢအအိၣ်လီၤ အတၢ်တဲအီၤန့ၣ်နီၤ တၢ်တဲအီၤဖုဘှၢ်ဧၢ ဒီးအိၣ်တ့ၢ်ဒီး နတလိၣ်သူၣ်ဘၣ်ဖှီၣ်သးဘၣ်ဖှီၣ်တဂ့ၤနီၤ သးဝဲဒၣ်ဒုဒီး သးဘၣ်ဟဲအိၣ်လီၤနၤတကၠိၢ်တလီၢ်လီၤ. သးဟဲအိၣ်လီၤနၤယံာ်ယံာ်ထၢထၢဒု သးဟဲအိၣ်တသ့ဘၣ် သးဘၣ်ခိးဝဲဒၣ်ထူကတံၤစ့ကတံၤအဃိန့ၣ်ဒုဒီး သးကလဲၤအိၣ်နၤသ့ဖဲတသီခံသီတီၢ်ပူၤလီၤနီၤ. ဘၣ်မနုၤအဃိလဲၣ် တၢ်လၢပှၤပျုၤပညီန့ၣ် အဝဲဟဲထီၣ်ဝဲဒၣ်လၢပှၤဟီၣ်ခိၣ်ဖိကျါလီၤဒုဒီး အတၢ်န့ၣ်ဒု လၢပှၤဟီၣ်ခိၣ်ဖိကျါန့ၣ်ဒုဒီး မ့ၢ်အိၣ်ဝဲလၢနံၣ် 10 20 န့ၣ်ဒုဒီး အဝဲသ့ၣ်ပာ်ဖဲတနံၣ်ဖိ ဒီးမ့ၢ် 30 40 ပာ် 2 နံၣ်ဖိယဲန့ၣ်လီၤနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်လၢ ဒ်သိး နီၢ်တယီဝါဖီဝၤတခီဒုဒီး အဝဲဒု လၢတၢ်မံမီၢ်န့ၣ်ဒုဒီး ဆီၣ်က့ၤအမါ ကိးတ့ၢ်က့ၤအမါလဲၤကိးနီၤ. သနာ်က့တခီဒုဒီး အမါတခီဒုဒီး တၢ်တဲဝဲန့ၣ် ဖုဘှၢ်ဧၢ, သးအိၣ်တီၢ်နၤတသ့လီၤဘၣ် တဲဝဲ သးကက့ၤဒီးသးဘၣ်က့ၤလီၤ. ဘၣ်မနုၤအဃိလဲၣ်န့ၣ် သးဒီပုၢ်ဝဲၢ်န့ၣ်အိၣ်ခံဂၤလီၤ. သးဒီပုၢ်ဝဲၢ်သးနီန့ၣ်ဒုဒီး သးနီမုၣ်န့ၣ်ဒု အိၣ်ခိးဝဲဒၣ်ထူတံၤစ့တံၤဘၣ်ဖၢလီၤ. အဃိန့ၣ်ဒုဒီး သးကဘၣ်က့ၤအိၣ်ခိးစၢၤအီၤလီၤ. သးမ့ၢ်တက့ၤအိၣ်ခိးစၢၤဘၣ်ဒုတသ့ဘၣ်နီၤ. ဒီးဖဲလီၤဒုဒီး ပှၢ်မ့မ့ၢ်ဒၣ်ဝၤန့ၣ်ဒုဒီး လၢတၢ်မံမီၢ်န့ၣ်ဒု တၢ်တဲဒၣ်ပိၢ်န့ၣ်ဒု ဆီၣ်က့ၤအမါန့ၣ်လီၤ ဟီၣ်သံယၢၤသံ ဖီၣ်တံၢ်အမါန့ၣ်လီၤ ဟီၣ်သံယၢၤသံနီၤ. သနာ်က့တခီဒုဒီး အမါတခီဒု လၢအဝၤဖီၣ်တံၢ်အီၤ ဟီၣ်သံယၢၤသံ အဝၤဆီၣ်က့ၤအီၤ သနာ်က့န့ၣ်ဒု တန့ၢ်လီၤဘၣ်. အဝဲဒုကဘၣ်က့ၤဒီးကဘၣ်က့ၤလီၤ. လၢအတၢ်မံမီၢ်ဝဲဒၣ်လဲၣ်န့ၣ်ဒုဒီး အဝဲဒုကဘၣ်ပာ်တ့ၢ်အဝၤလီၤနီၤ. ဒီးဖဲလီၤဒုဒီး တုၤမ့ၢ်လၢနီၢ်တယီဝါဖီန့ၣ်ဒုဒီး အဝဲဒုဃၣ်က့ၤဝဲဒၣ်အခိၣ်န့ၣ်သုနီၤ. ဃၣ်ဝဲခိၣ်လီၤဒုဒီး လၢအတၢ်မံမီၢ်န့ၣ်ဒုဒီး ဒ်သိးအဝၤတဂၤန့ၣ် အတၢ်မံမီၢ်န့ၣ်သုနီၤ. ဒီးဖဲလီၤဒုဒီး အမါန့ၣ်စံၣ်လီၤဝဲဒၣ်လၢဃီလီၤဒု ပိာ်ထီၣ်ကျဲလီၤဒုဒီး အဝဲက့ၤဝဲဒၣ်န့ၣ် ဒီးဖဲလီၤဒုဒီး အဝဲလူၤကိးက့ၤဝဲဒၣ်အမါ လူၤကိးဝဲဒၣ်ဒ်ယဒ့ဘိဒ့တထံၣ်ဒီးအမါလီၤနီၤ. ဒီးဖဲလီၤဒု ကိးကိးကိးပှၢ်တၢၢ်န့ၣ် အတၢ်ဃူထီၣ်ညီဝဲဒၣ်လၢခိယလီၤနီၤ. တုၤမ့ၢ်အတၢ်ဃူထီၣ်လၢခိလီၤဒုဒီး ဖဲလီၤဒု အမိၢ်အပၢ်န့ၣ်ဒုဒီး အတၢ်ဟဲဝဲဒၣ်လၢအအိၣ်န့ၣ်ဒီး တၢ်တဲအီၤဖိခွါ နဘၣ်မနုၤလဲၣ်နီၤ. ပှၢ်အဝဲဒုးအလီၤဟီၣ်သံယၢၤသံလီၤနိအံၣ်လီၤခါပှၢ်န့ၣ်တဘျီဒု အဝဲတဲဒၣ် တဲဒၣ်မိၢ်ပၢ်ဧၢ တဲဝဲသးမါဒီး တဘျီဒုဒီးအတၢ်ပာ်တီၢ်သးလံ လၢပျုၤပူၤဒီးတၢ်ပာ်တီၢ်သးလံ လၢနီၢ်ခိဒီးတၢ်ပာ်တီၢ်သးလံ တဲတၢ်မံၤမီၢ်န့ၣ် အတၢ်ဟဲနုာ်စဲးသးတကၠိၢ်တလီၢ်ဒီးတၢ်က့ၤလီၤ တဲဝဲ အဃိန့ၣ်ဒုဒီး သးဝဲဒုသးအိၣ်ဘၣ်သံလီၤလံ တဲ ဒီးဖဲလီၤဒုဒီး အမိၢ်ပၢ်တခီဒု ဘၣ်ယိၣ်ဂ့ၤဒီးဝဲဒၣ်လၢအဖိခွါန့ၣ် ကမၤသံလီၤသးန့ၣ် ဘၣ်လူၤကွၢ်ထွဲဒီးလီၤ အဖိခွါတဂၤတၢ်မၤအါထီၣ်တက့ၢ်နၤ ဒီးလူၤကွၢ်ထွဲဒၣ်အဖိခွါန့ၣ်နီၤ ဒီးလူၤကွၢ်ထွဲလူၤဆီလူၤတဲက့ၤဝဲန့ၣ် ဒီးလူၤတဲလူၤမၤဒၣ်ဒ်န့ၣ် ယံာ်ထီၣ်ယံာ်ထီၣ်လီၤဒီး ကအိၣ်ထီၣ်ဘၣ်ဖဲတနံၣ်ခံနံၣ်ဖိန့ၣ်သုနီၤ ကအိၣ်ထီၣ်ဘၣ်ဂ့ၤဖဲတနံၣ်ခံနံၣ်လီၤဒီး အဖိခွါန့ၣ်ဒုဒီးအဝဲဒု ဒ်သိး အဝဲသးလၢာ်ထီၣ်က့ၤအမါလံနီၤ သးလၢာ်ထီၣ်က့ၤအမါလီၤဒုဒီး ဒ်သိး အသးယီၤစ့တအိၣ်လီၤဝဲအါဘၣ်န့ၣ် သနာ်က့တခီဒုဒီး လၢအဝဲဆိကမိၣ်ဝဲဒၣ်အပူၤန့ၣ် အဝဲတဟံးလီၤအမါယံၤဘၣ်နီၤ ဒီးဖဲလီၤဒုဒီး အဝဲက့ၤတဲဒၣ်အမိၢ်ပၢ်န့ၣ် တဲဒၣ်မိၢ်ပၢ်ဧၢ တဲဝဲ အံၤဒုဒီးသးဝဲဒၣ်ဒုလၢသးမါဖၢခိၣ်န့ၣ်ဒုဒီး သးတမၤလီၤပိာ်မုၣ်ပိာ်မၢၤဘၣ် သးက့ၤကူထီၣ်က့ၤလၢတၢ်ဘီလီၤနီၤ ဒီးဖဲလီၤဒုဒီး မ့မ့ၢ်လၢအဝဲတခီတၢ်အိၣ်လၢဝ့ၢ်ပူၤဝဲ အိၣ်လၢဝ့ၢ်ပူၤလီၤဒုဒီး အဝဲသ့ၣ်အတၢ်ဘူၣ်တၢ်ဘါအိၣ်လီၤနီၤ တဒ်သိးမံၤဘှၢ်သ့ၣ်ဒူသဝီဘၣ် ဒီးဖဲလီၤဒုဒီး မ့မ့ၢ်လၢအမိၢ်ပၢ်တခီဒီး အတၢ်တဲဝဲန့ၣ် အကွၢ်လၢနၤယၤဖိခွါနီၤ ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်လၢ နီၢ်တယီဝါဖီအဝၤန့ၣ်ဒုဒီး အဝဲဒုတုၤမ့ၢ်လၢအဝဲတဲဒၣ်အမိၢ်ပၢ်ဝံၤလီၤဒု တယံာ်တမီၢ်ဘၣ်လီၤဒုဒီး အဝဲန့ၣ် ကၤထီၣ်က့ၤဝဲဒၣ်သီခါန့ၣ် ဒီးကၤထီၣ်ဝဲဒၣ်သီခါန့ၣ်ဒုဒီး အဝဲဒု တသ့ၣ်နီၣ်ဝဲဒၣ်လီၤအမါအါဘၣ်နီၤ တသ့ၣ်နီၣ်လီၤအမါအါဘၣ်ဒ်သိး အဝဲမၤဂ့ၤလၢတၢ်ဘူၣ်တၢ်ဘါတကပၤလီၤဒုဒီး ဒ်ယံာ်ဒ်ကၢ်လီၤ သ့ၣ်နီၣ်ဘၣ်က့ၤအမါ ဒ်ယံာ်န့ၣ်ဒ်ကၢ်လီၤလီၤဒုဒီး ဖဲလီၤဒုဒီး လၢခံလၢခံအသးဒီးပှၢ်ထီၣ်က့ၤလီၤဒုဒီး အတၢ်န့ၣ်ဒုဒီး အဝဲ အသးန့ၣ်အိၣ်က့ၤလၢတၢ်ဘူၣ်တၢ်ဘါတကပၤလီၤနီၤ အိၣ်က့ၤလၢတၢ်ဘူၣ်တၢ်ဘါတကပၤန့ၣ်လီၤဒုဒီး ထီဘိန့ၣ်ဒီး အဝဲထုးဖးန့ၢ်ဝဲ စူးတီၢ်န့ၢ်ဝဲဒၣ်လၢအမါအဂီၢ်ထီဘိလီၤနီၤ သနာ်က့တုၤလၢအသးပှၢ်သံတစုန့ၣ်ဒုဒီး အဝဲဒု ကၤက့ၤဝဲဒၣ်တၢ်ဘီတုၤလၢအသံတစုယံလီၤနီၤ အဃိန့ၣ်ဒုဒီး တၢ်တဲဖိတဖျၢၣ်ဒုဒီးကတၢၢ်ဝဲဖဲယံလီၤနီၤ အဃိန့ၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဒဲး ဒီးယတၢ်တဲဖိတဖျၢၣ်ဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဝံသးစူၤနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိမုၢ်ဂၢ်ဖါတံၢ်ကိးဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.